နံၤလၢအဂ့ၤ, သးခုဒိၣ်မးလၢဒိးန့ၢ်ကဒီးတၢ်ဆၢကတီၢ် ဒ်သိးကသ့မၤလိသကိးအိၣ်ဘှံးနံၤတၢ်မၤလိအဃိန့ၣ်လီၤ. တၢ်သၢလါအတီၢ်ပူၤအံၤ ပမၤလိဝံယၡါယၤလံာ်, ခဲကဲပတုာ်ဃီၤလၢတၢ်မၤလိ 12, ဒီးတၢ်မၤလိတနွံအခိၣ်တီမ့ၢ်ဝဲ ပှၤကလုာ်တဖၣ်အတၢ်ဆၢန့ၢ်ဘၣ်. လံာ်စီဆှံအခိၣ်သ့ၣ်တဖၣ်မ့ၢ်ဝဲ ယၡါယၤ 59, 60 ဒီး 61 န့ၣ်လီၤ. တချုးလဲၤဒံးဆူညါဘၣ်န့ၣ် ပကအိၣ်ဒီးတၢ်ထုကဖၣ်. ပကဘါထုကဖၣ်ယၤ. ပၢ်မုၢ်စီဆှံလၢမူခိၣ်ဧၢ, ပစံးဘျုးကစၢ်ဒိၣ်မး လၢဆါဟံၣ်ပှၤတၢ်ဆၢကတီၢ်အဂ့ၢ်လၢပကမၤလိဒီးကစၢ်ကလုၢ်တၢ်အိၣ်ဘှံးနံၤတၢ်မၤလိလၢပျီဝဲန့ၣ်လီၤ. မ်ကစၢ်ပျဲသးစီဆှံ ထိးအီသူၣ်သး ပၢၤအီသူၣ်သးခဲလၢာ်ခဲဆ့ အိၣ်ဒီးပှၤလၢတၢ်ရဲၣ်တၢ်ကျဲၤဝဲအံၤ ခီၣ်ထံးတလၢကတၢၢ်, ဒီးပကမၤလိသကိးဒီးကစၢ်ကလုၢ်ကထါ ပကနၢ်ပၢၢ်အီၤ, ဒီးပှၤလၢအနၢ်ဟူတၢ်ကိးဒံကိးဒဲး ကဟဲနီၤသးဂ့ၤဘၣ်လၢအဂီၢ်, ဒီးပတၢ်အိၣ်မူဆူညါ ပကဟံးဃာ်ကစၢ်ကလုၢ်ကထါ, ဒီးသန့ၤသးလၢကစၢ်အိၣ်မူမၤလၤကပီၤကစၢ်မုၢ်သ့န့ၣ်, အိၣ်ဒီးပှၤပဃ့ညါန့ၣ် ခီဖျိလၢခရံာ်မူခိၣ်လၢခိၣ်ပၢ်ဧၢ, အၤမ့ၣ်. တၢ်မၤလိ 12 တၢ်မၤလိအခိၣ်တီန့ၣ်မ့ၢ်ဝဲ ပှၤကလုာ်တဖၣ်အတၢ်ဆၢန့ၢ်ဘၣ်. တၢ်ကလုၢ်ထူဒုးပထံၣ်န့ၢ်အီၤလၢ ယၡါယၤ 60 ဆၢဖိ 3 စံးဝဲဒၣ်ဒ်လဲၣ်န့ၣ်, ဒီးပှၤကလုာ်တဖၣ်ကလဲၤတၢ်လၢနတၢ်ကပီၤအကျါ, ဒီးစီၤပၤတဖၣ်လၢနဟဲထီၣ်အဂုၢ်တဖၣ်အကျါလီၤ. တချုးလဲၤဒံးဆူညါဘၣ်န့ၣ် သရၣ်လၢအကွဲးဝဲဒၣ် ကွဲးကတဲာ်ကတီၤဘၣ်ဝဲဒၣ် အိၣ်ဘှံးနံၤတၢ်မၤလိတဂၤအံၤန့ၣ် ဟ့ၣ်ပှၤတၢ်ကွဲးအသးတစဲးဖိ လၢ Ellen White အလံာ်မ့ၢ်ဝဲဒၣ် Faith and Work မ့ၢ်နီၤ, တၢ်စူၢ်တၢ်နာ်ဒီးတၢ်မၤကဘျံးပာ် 36 အပူၤန့ၣ် စံးဝဲဒၣ်ဒ်လဲၣ်န့ၣ်, ပကဘၣ်မၤလိတၢ်လၢကစၢ်ခရံာ်အကၠိပူၤန့ၣ်လီၤ. ထဲဒၣ်အတၢ်တီတၢ်လိၤတခါဧိၤ ကဟ့ၣ်ပှၤအခွဲးအယာ် ဒ်သိးပကြၢးဝဲဒီးအဘျုးအဖှိၣ်အတၢ်အၢၣ်လီၤအီလီၤန့ၢ် ပှၤတၢ်ဆိၣ်ဂ့ၤတဖၣ်အဂီၢ်န့ၣ်လီၤ. တဘျီတခီၣ်ပတၢ်အိၣ်မူပူၤ ပဆၢမုၢ်လၢ် တၢ်လၢ ယွၤအအိၣ်မ့ၢ်နီၤ, ဒ်သိးဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအဂီၢ် ပမၤဒ်လဲၣ်န့ၣ် ပထုးဂံၢ်ပထုးဘါ, ပဆိကမိၣ်လၢခီဖျိလၢပတၢ်ဂ့ၤတၢ်ဝါအဃိန့ၣ် ပကဒိးန့ၢ်ဘၣ်လီၤ. ဘၣ်ဆၣ်သနာ်က့ ပမ့ၢ်မၤန့ၣ်န့ၣ် တန့ၢ်ဘၣ်ဘၣ်မ့ၢ်နီၤ. ထဲဒၣ်ကစၢ်ယ့ၣ်ၡူးခရံာ်အတၢ်သးကညီၤဒီးအတၢ်ဂ့ၤတၢ်ဝါန့ၣ်လီၤ ပကဒိးန့ၢ်ဘၣ်. ယၡါယၤ 55 ဆၢဖိ 7, မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၢ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်, ဒီးကသူၣ်ကညီၤကသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်, အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ဖဲအံၤန့ၣ် ပကကွၢ် တတီၤဖိဖဲအံၤ, ပကဘၣ်နာ်ယွၤလၢလၢာ်ဆ့ဆ့, ဒီးပကဘၣ်တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဂ့ၤတၢ်ဝါလၢလၢာ်ဆ့ဆ့, ဒ်သိးဒီးပကဒိးန့ၢ်ဘၣ်တၢ်မၤစၢၤဒီးတၢ်ဆိၣ်ဂ့ၤဆိၣ်ဝါလၢယွၤအၢၣ်လီၤအီလီၤတ့ၢ်ဒီးပှၤန့ၣ်လီၤ. ခဲကဲပကလဲၤဆူ Sunday တၢ်မၤလိမ့ၢ်နီၤ. တၢ်ဒဲးဘးမၤဘၣ်ဒိဘၣ်ထံးတၢ်တဖၣ်, လံာ်စီဆှံတဆၢန့ၣ် ပထံၣ်န့ၢ်ဖဲ ဝံယၡါယၤခိၣ် 59 ဒီတဆၢညါန့ၣ်လီၤ. ဒီးအဆိကတၢၢ်ပကဖးလံာ်စီဆှံတဆၢလၢအမ့ၢ်ဝဲဒၣ် ဝံယၡါယၤခိၣ် 58 ဆၢဖိ 3, ပဒုၣ်တၢ်အီၣ်တၢ်အီ, ဒီးနတထံၣ်ဘၣ်န့ၣ် မၤနးမၤဖှီၣ်ပသးဒီး နတသ့ၣ်ညါဘၣ်န့ၣ် မ့ၢ်ဘၣ်မနုၤလဲၣ်. ဆူညါတတီၤဖဲ ဝံယၡါယၤ 59 ဆၢဖိ 1 န့ၣ် စံးဝဲဒ်လဲၣ်န့ၣ်, ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤ တုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်န့ၣ်ဧါ. ဝံယၡါယၤအဲၣ်ဒိးတဲဝဲဒၣ်လၢလံာ်စီဆှံတဆၢအံၤန့ၣ်, ကစၢ်န့ၣ်အုၣ်က့ၤခီၣ်က့ၤတၢ်သ့, ကစၢ်န့ၣ်နၢ်ဟူတၢ်ခဲလၢာ်ခဲဆ့လီၤ. စဲးဖးဒီးဆူညါခီ ဝံယၡါယၤ 59 ဆၢဖိ 2 န့ၣ် စံးဝဲဒၣ်ဒ်လဲၣ်န့ၣ်, မ့မ့ၢ်သုတၢ်အၢမၤလီၤဖးသုဒီးသုကစၢ်, ဒီးသုတၢ်ဒဲးဘးဒုးအိၣ်တဒၢမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. ခီဖျိလၢသုတၢ်ဒဲးဘးအဃိ, ခီဖျိသုတၢ်အၢအဃိန့ၣ်, ဒုးအိၣ်တဒၢသးလၢကစၢ်ယွၤ, ဒီးမၤလီၤဖးသုဒီးကစၢ်ယွၤန့ၣ်လီၤ. တမ့ၢ်လၢကစၢ်ယွၤန့ၣ် သးအိၣ်လၢကဃၣ်ဒူၣ်ချၢသးဒီးပှၤဂီၢ်မုၢ်ဘၣ်. မ့ၢ်လၢသုတၢ်အၢတဖၣ်မၤလီၤဖးသုဒီးသုကစၢ်လီၤ. တဲဝဲဒ်န့ၣ်လီၤ. ဒီးလံာ်စီဆှံတဆၢအံၤန့ၣ် ပာ်ဖျါန့ၢ်ပှၤတၢ်ဒဲးဘးန့ၣ် မၤဘၣ်ဒိဝဲဒၣ်ယွၤဒီးပှၤကညီအတၢ်ရ့လိာ်သးန့ၣ်လီၤ. မ့ၢ်ဖးလံာ်စီဆှံဝံယၡါယၤ 59 ဒီတဆၢညါန့ၣ်, တဲဖျါန့ၢ်ပှၤတၢ်ဒဲးဘးအက့ၢ်အဂီၤ, တဲနၢ်ပၢၢ်ပှၤဘၣ်ဃးဒီးပှၤကညီအတၢ်အိၣ်မူလၢအမၤတ့ၢ်အသးလၢအပူၤကွံာ်တဖၣ်န့ၣ်လီၤ. ဒီးပမ့ၢ်ဖးဖဲဝံယၡါယၤ 59 ဆၢဖိ 3 န့ၣ် စံးဒၣ်, သုစုဘၣ်အၢဒီးတၢ်သွံၣ်, သုမၤအၢတၢ်, သုပြၢကတိၤကဘျံးကဘျၣ်တၢ်, ဒီးလံာ်စီဆှံဆၢဝဲန့ၣ် သုပြၢကတိၤတၢ်အၢလီၤ အဲၣ်ဒိးစံးဝဲ. အခီဖျိလၢသုမၤတၢ်အၢ သုမၤကဘျံးကဘျၣ်တၢ်အဃိန့ၣ်ဒီး ကစၢ်ယွၤန့ၣ် ဃၣ်ဒူၣ်ချၢသးဒီးသုန့ၣ်လီၤ. မ့ၢ်ကွၢ်ဖဲန့ၣ် တၢ်လၢတၢ်ဒဲးဘးန့ၣ် မၤဟးဂီၤဝဲပတၢ်ရ့လိာ်သးဒီးကစၢ်ယွၤ, ဆှၢပှၤဆူတၢ်ဟးဂီၤလီၤထူလီၤယိာ်န့ၣ်လီၤ. ဒီးတၢ်ဒဲးဘးန့ၣ် မၤဆူၣ်ပှၤလၢဆှၢပှၤယံာ်ထီၣ်ဒီးကစၢ်ယွၤန့ၣ်လီၤ. ဒီးပကွၢ်ကဒါက့ၤလၢအခီၣ်ထံး နီၣ်ဂံၢ်ဒီးစီၤအၤဒၣ်, ပကွၢ်ဖဲအဂ့ၢ်တစဲးဖိ တမိၤၡ့ဖိ 3 ဆၢဖိ 8, ဒီးနၢ်ဟူကစၢ်ယွၤအကလုၢ်ဟဲလၢတၤသၣ်အလီၢ်, လၢမုၢ်ခုၣ်လီၤဆၢကတီၢ်, ဒီးပိာ်ခွါဒီးအမါ ပၢ်တဒၢသးဒီးကစၢ်ယွၤအမဲာ်လၢသ့ၣ်ကျါ လၢတၤသၣ်လီၢ်အသးကံၢ်ပူၤလီၤ. ဒီးနီၢ်အ့ဒီးစီၤအၤဒၣ်န့ၣ် ထီဘိကစၢ်ယွၤဟဲအိၣ်သကိးအဝဲသ့ၣ်တဖၣ်လီၤ. ဘၣ်ဆၣ်ဒီးလၢဘျီဝဲအံၤန့ၣ် အဝဲသ့ၣ်တဖၣ်ပာ်သဒၢသးဒီးကစၢ်ယွၤ မ့ၢ်လၢအဝဲသ့ၣ်တဖၣ် မၤတၢ်ဒဲးဘး တဒိကနၣ်ကစၢ်ကလုၢ်ဘၣ်. ဒီးတၢ်ဒဲးဘးန့ၣ် ပမ့ၢ်ကွၢ်န့ၣ် အဂ့ၢ်မိၢ်ပှၢ်နီၢ်နီၢ်န့ၣ်မ့ၢ်ဝဲဒၣ် တၢ်ညိကစၢ်ယွၤ ဒီးမ့ၢ်တၢ်ဃၣ်ကွံာ်သးလၢကစၢ်ယွၤအအိၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဘၣ်ပဝဲလၢတၢ်လၢတၢ်ဒဲးဘးန့ၣ် မၤလီၤဖးပှၤဒီးယွၤလီၤ. ဘၣ်ဆၣ်ဒီးပမ့ၢ်ကွၢ်လၢလံာ်စီဆှံပူၤဒီတကတီၢ်ညါ ပထံၣ်ဘၣ်ဝဲဒၣ် ကစၢ်ယွၤန့ၣ်ဃုမူၤဃီၤဝဲဒၣ် ပှၤတၢ်ဒဲးဘးဖိသ့ၣ်တဖၣ်ဆူအအိၣ်လီၤ. တၢ်ဒဲးဘးမၤဘၣ်ဒိဝဲဒၣ်ပှၤကညီသ့ၣ်တဖၣ် တြီပှၤကညီသ့ၣ်တဖၣ် ဒ်သိးပသုတဟဲဆူယွၤတွၢ်ကွဲဃီၤပှၤအိၣ်န့ၣ်တဂ့ၤန့ၣ်လီၤ. အဃိန့ၣ်ဒီး ကးဒိၣ်ကတၢၢ် ပဝဲဒၣ်သ့ၣ်တဖၣ် ပသုတတူၢ်လိာ်တၢ်ဒဲးဘးနီတမံၤလၢပတၢ်အိၣ်မူပူၤတဂ့ၤ. ဆၢကတီၢ်ခဲအံၤန့ၣ် ကစၢ်ယ့ၣ်ၡူးခရံာ်ကွဲမုာ်ဃီၤနၤယၤပဝဲဒၣ်သ့ၣ်တဖၣ် ကိးဂၤဒဲး ဒ်သိးပကညိကွံာ်ပတၢ်အၢသ့ၣ်တဖၣ်ဟဲက့ၤဆူအအိၣ်န့ၣ်လီၤ. ဒီးမုၣ်ကီၤလံၢ်မၤတ့ၢ်တၢ်ပှၤလၢကျဲအါဘိလီၤ. ဒီးမုၣ်ကီၤလံၢ်ဒုးအိၣ်ထီၣ်ဝဲဒၣ်ဟီၣ်ခိၣ်တၢ်မုၢ်တၢ်လၢ် တၢ်သူၣ်လီသးကွံ ဒီးကလွဲန့ၢ်ပှၤဒ်သိးပဝဲဒၣ်သ့ၣ်တဖၣ်ပကပိာ်အခံန့ၣ်လီၤ. အဃိန့ၣ်ဒီး တဘၣ်သးမံသးခုဒီးဟီၣ်ခိၣ်တၢ်ဒဲးဘးတဂ့ၤ. တၢ်လၢတၢ်တဒိကနၣ်ယွၤကလုၢ်ကထါဘၣ်န့ၣ် မ့ၢ်တၢ်ဒဲးဘးလီၤ. တၢ်လၢတၢ်ဒဲးဘးန့ၣ် ဆီတလဲက့ၤပသူၣ်ပသးဒီးပလုၢ်လၢ်သ့ၣ်တဖၣ်န့ၣ်လီၤ. လံာ်ယၤကိာ် 3 ဆၢဖိ 4, တၢ်ရ့လိာ်သးဒီးဟီၣ်ခိၣ်မ့ၢ်တၢ်ထီဒါယွၤလီၤ. လၢကတၢၢ်န့ၣ် အဲၣ်ဒိးစံးဖဲအံၤ, အဃိန့ၣ် ဒ်ပမ့ၢ်ဝဲဒၣ်ခရံာ်ဖိအသိးန့ၣ် ပကဒိကနၣ်ကစၢ်ကလုၢ်ကထါ, နာ်န့ၢ်အီၤယွၤလၢလၢဆ့ဆ့တက့ၢ်. သန့ၤသးလၢပကစၢ်ယ့ၣ်ၡူးခရံာ်, ဒီးဒ်မ့ၢ်ဝဲဒၣ်ပတၢ်အုၣ်ခီၣ်က့ၤကစၢ်တဂၤအသိး, ဒီးဒိးပၢဆှၢပသးလၢအီၤတက့ၢ်. အဝဲဒၣ်ကမၤစၢၤပှၤ ဒီးပကဒိးန့ၢ်ဘၣ်တၢ်လၢပဆၢဒိးန့ၢ်ဘၣ်သ့ၣ်တဖၣ်ခဲလၢာ်န့ၣ်လီၤ. တၢ်ဘျုးလီၤ. ဂ့ၤဒိၣ်မးလီၤ ပကလဲၤကဒီးဆူမါဒ့တၢ်မၤလိမ့ၢ်နီၤ. ပတၢ်မၤလိခိၣ်တီန့ၣ်မ့ၢ်ဒၣ် မ့ၢ်မတၤဘၣ်တၢ်ပျၢ်ကွံာ်အီၤလဲၣ်. ဒီးပလံာ်စီဆှံပထံၣ်န့ၢ်အီၤဖဲ ဝံယၡါယၤခိၣ် 59 အဆၢဖိ 15 တုၤလၢ 21 မ့ၢ်နီၤ. ပမ့ၢ်ကွၢ်တၢ်ဖဲဝံယၡါယၤပူၤအံၤန့ၣ် ပာ်ဖျါထီၣ်ဝဲဒၣ် တၢ်ဒဲးဘးအက့ၢ်အဂီၤ အအၢအသီထဲထဲလဲၣ်. ဒီးတကးဒံးဘၣ် လၢတၢ်အၢသီအကျါပူၤန့ၣ် အဝဲဒုးဖျါထီၣ်ဝဲဒၣ်စ့ၢ်ကီး တၢ်အုၣ်က့ၤခီၣ်က့ၤ အတၢ်မုၢ်လၢ်စ့ၢ်ကီးဝဲဒၣ်န့ၣ်လီၤ. ဝံယၡါယၤခိၣ် 59 ပူၤန့ၣ် ပထံၣ်ဒၣ်စ့ၢ်ကီးပှၤအိၣ်ဒၣ်ခံကလုာ်မ့ၢ်နီၤ, ပှၤအၢပှၤသီတကလုာ်ဒီးပှၤတီပှၤလိၤတကလုာ်, ပှၤအၢပှၤသီသ့ၣ်တဖၣ်လူၤမၤအၢမၤသီတၢ်ကလုာ်ကလုာ်ကလုာ်လီၤမ့ၢ်နီၤ. အဃိန့ၣ် ပထံၣ်ဘၣ်ဖဲအံၤ ယွၤအတၢ်အုၣ်က့ၤခီၣ်က့ၤလၢပဝဲဒၣ်နၤသ့ၣ်တဖၣ်အံၤန့ၣ် တဆံးတစှၤဘၣ်. ယွၤအမဲာ်န့ၣ် ကွၢ်တၢ်ထီဘိလီၤ. ပကွၢ်တၢ်ဖဲဖဲမ့ၢ်နီၤ, လၢဝံယၡါယၤခိၣ် 59 အဆၢဖိ 15 ပူၤန့ၣ် စံးဝဲဒ်လဲၣ်, မ့ၢ်မးတၢ်မ့ၢ်တၢ်တီတအိၣ်ဘၣ်ဒီး ပှၤလၢအဟးဆှဲးတၢ်အၢန့ၣ် တၢ်ဂုာ်န့ၢ်အတၢ်လီၤ. ဒီးယွၤထံၣ်ဘၣ်ဝဲဒီး မ့ၢ်တၢ်စံၣ်ညီၣ်တအိၣ်ဘၣ်ဒီး မ့ၢ်တၢ်အၢလၢအမဲာ်ညါလီၤ. 16, ဒီးထံၣ်ဝဲလၢပှၤကညီတအိၣ်ဘၣ်ဒီး ကမၢကမၣ်ဝဲပှၤဃ့တၢ်တအိၣ်ဘၣ်. မၤသးဒ်န့ၣ်ဒီးအစုဒုၣ်ဒၣ်ဝဲ မၤတၢ်အုၣ်က့ၤခီၣ်က့ၤတၢ်လၢအဂီၢ်, ဒီးအတၢ်တီတၢ်လိၤဒၣ်ဝဲန့ၣ်ဒုးအိၣ်ဂၢၢ်အီၤလီၤ. 17, ဒီးသိးတၢ်တီတၢ်လိၤဒ်သဃိးအသိးန့ၣ်, ဒီးတၢ်အုၣ်က့ၤခီၣ်က့ၤအခိၣ်ကုၢ်, သုးကုးဝဲလၢအခိၣ်, ဒီးကူသိးဝဲလၢတၢ်ဟ့ၣ်ကၣ်တၢ်အၢ အကူအသိးလၢအကူအသိးအဂီၢ်, ဒီးကၤတၢ်သးဆူၣ်ဒ်အယၣ်တဘ့ၣ်အသိးန့ၣ်လီၤ. ဒီးပထံၣ်ဘၣ်ဖဲအံၤ ယွၤထံၣ်ဘၣ်တၢ်အၢတၢ်သီသ့ၣ်တဖၣ်အံၤတကြၢးတဘၣ်ဝဲလၢၤဘၣ်. အဃိန့ၣ် အဝဲနီၢ်ကစၢ်ဒၣ်ဝဲန့ၣ် ကူသိးထီၣ်ဝဲဒၣ် တၢ်တီတၢ်လိၤလၢပဝဲဒၣ်နၤသ့ၣ်တဖၣ်အဂီၢ်ဒီးဟဲလီၤဝဲဒၣ်လီၤ. တၢ်မၤလိန့ၣ် တၢ်သံကွၢ်တဲဝဲဒ်လဲၣ်ဖဲဖဲအံၤ, တဲပှၤမၤတၢ်ဒဲးဘးအိၣ်ပဝဲလဲၣ်. အဝဲသံကွၢ်ပှၤရှဲရှဲဖိလီၤဖဲဖဲအံၤ, လံာ်စီဆှံတဲပှၤဖျါဖျါစ့ၢ်ကီးလီၤ. ပှၤခဲလၢာ်န့ၣ်မၤတၢ်ကမၣ်လီၤ. လၢတၢ်န့ၣ်အဃိ ဘၣ်ဃးတၢ်အုၣ်က့ၤခီၣ်က့ၤန့ၣ်မ့ၢ်နီၤ အအိၣ်သူၣ်လီၤသးလၢ တၢ်ဒဲးဘးအဖီခိၣ် လ့ၤတက့ၤတသ့ဘၣ်မ့ၢ်နီၤ. မ့မ့ၢ်တခီကဘၣ်အိၣ်သူၣ်အိၣ်သးလၢ တၢ်ပျၢ်တၢ်ကမၣ်အဖီခိၣ်လီၤ. Forgiveness တၢ်ကမၣ်အဖီခိၣ်လီၤမ့ၢ်နီၤ. ပမ့ၢ်ကွၢ်တၢ်ဖဲ ဝံယံးရမံယၤ 31 အဆၢဖိ 34 န့ၣ်မ့ၢ်နီၤ, ယွၤစံးဝဲဒၣ်, အဂ့ၢ်ဒ်အံၤ, ယပျၢ်အတၢ်ကမၣ်ဒီး ယတသ့ၣ်နီၣ်ထီၣ်က့ၤလၢၤဘၣ်အတၢ်ဒဲးဘးဘၣ်. အဃိန့ၣ် တဘျီဃီပသ့ၣ်ညါဝဲဒၣ်လၢ တၢ်အုၣ်က့ၤခီၣ်က့ၤကျဲအံၤန့ၣ် ကဘၣ်အိၣ်သူၣ်အိၣ်သးလၢတၢ်ပီၢ်ယၢ်လီၤက့ၤသးလီၤ. ဒီးစီၤပီလူးတူၢ်လိာ်ဝဲဒၣ်စ့ၢ်ကီးလီၤဖဲဖဲအံၤ, တဲပှၤကိးဂၤဒဲးန့ၣ်မၤတၢ်ကမၣ်လီၤ. ပမ့ၢ်ကွၢ်တၢ်ဖဲဖဲရိမ့ၤခိၣ် 3 န့ၣ်မ့ၢ်နီၤ, ဒီးလၢရိမ့ၤခိၣ် 3 အဆၢဖိ 22 န့ၣ်မ့ၢ်နီၤ, ပန့ၢ်ဘၣ်တၢ်တီတၢ်လိၤ, ပန့ၢ်ဘၣ်တၢ်တီလိၤသ့ဝဲဒၣ်လၢမတၤတဂၤအအိၣ်လဲၣ်မ့ၢ်နီၤ. ပမ့ၢ်ကွၢ်ဒၣ်ဖဲဖဲ 22 န့ၣ်မ့ၢ်နီၤ, ဒ်ပစံးတၢ်အသိး ယွၤအတၢ်တီတၢ်လိၤလၢတၢ်နာ်ယ့ၣ်ၡူးခရံာ်န့ၣ် ဟဲဆူပှၤခဲလၢာ်ဒီး ဘၣ်လၢပှၤနာ်တၢ်တဖၣ်ခဲလၢာ်အလိၤလီၤ. အဃိန့ၣ် ပဝဲဒၣ်နၤသ့ၣ်တဖၣ်ပဒိးန့ၢ်ဘၣ်တၢ်တီတၢ်လိၤသ့, ခီဖျိလၢပနာ်ကစၢ်ယ့ၣ်ၡူးခရံာ်, ခီဖျိပတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤလီၤမ့ၢ်နီၤ. အဃိန့ၣ် ပဘၣ်တၢ်ပာ်တီပာ်လိၤပှၤ ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ်လီၤမ့ၢ်နီၤ. မ့ၢ်လၢပနီၢ်ကစၢ်ဒၣ်ဝဲန့ၣ် ပတၢ်တီတၢ်လိၤတအိၣ်ဘၣ်, တၢ်တအိၣ်နီတမံၤဘၣ်. မ့မ့ၢ်တခီလၢပတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤန့ၣ်လီၤမ့ၢ်နီၤ. အဃိန့ၣ် ပကလဲၤရိမ့ၤခိၣ်မ့ၢ်နီၤ, လံာ်စီဆှံ ပဖးဝဲဒၣ်လၢရိမ့ၤ, လၢပဝဲဒၣ်ရိမ့ၤခိၣ် 3 န့ၣ်မ့ၢ်နီၤ, တၢ်သံကွၢ်လၢအပူၤဃီန့ၣ် ပဖးဝဲဒၣ်လံာ်စီဆှံဖိ 2 ဆၢ 3 ဆၢမ့ၢ်နီၤ. ဖဲပဖးဆၢကတီၢ်ပကဆိကမိၣ်ဝဲဒၣ်မ့ၢ်နီၤ, လံာ်စီဆှံအဆၢဖိသ့ၣ်တဖၣ်အံၤ တဲပှၤဘၣ်တၢ်မနုၤဘၣ်ဃးဒီးတၢ်အုၣ်က့ၤခီၣ်က့ၤပှၤအဂ့ၢ်ဒ်လဲၣ်, ဒီးတကးဒံးဘၣ် ဟ့ၣ်ပှၤတၢ်မုၢ်လၢ်ဒ်လဲၣ်မ့ၢ်နီၤ, လၢတၢ်စံၣ်ညီၣ်ဆၢကတီၢ်န့ၣ် ပမ့ၢ်ဖးဒၣ်ဖဲအဆၢဖိ 21 တုၤလၢ 24 မ့ၢ်နီၤ. မ့မ့ၢ်ခဲကနံၣ်အံၤ ယွၤအတၢ်တီတၢ်လိၤ တဟဲဘၣ်လၢတၢ်သိၣ်တၢ်သီန့ၣ်ဘၣ်. အိၣ်ဖျါဝဲလၢတၢ်သိၣ်တၢ်သီ, ဒီးဝံသ့ၣ်တဖၣ်အုၣ်အသးအဂ့ၢ်, ဒ်ပစံးတၢ်အသိး ယွၤအတၢ်တီတၢ်လိၤလၢတၢ်နာ်ယ့ၣ်ၡူးခရံာ်န့ၣ် ဟဲဆူပှၤခဲလၢာ်ဒီး ဘၣ်လၢပှၤနာ်တၢ်တဖၣ်ခဲလၢာ်အလိၤလီၤ. 23, အဂ့ၢ်ဒ်အံၤ, တၢ်တဆီၣ်လီၤဘၣ်, အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးတချုးန့ၢ်ဘၣ်ယွၤအလၤကပီၤဘၣ်. 24, ပဘၣ်တၢ်ပာ်တီပာ်လိၤပှၤ ကလီကလီလၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိန့ၣ်လီၤ. အဃိန့ၣ် ပထံၣ်ဘၣ်ဖဲအံၤ ဟ့ၣ်ပှၤတၢ်မုၢ်လၢ်တခါလၢ ဘၣ်တၢ်ပာ်တီပာ်လိၤပှၤခီဖျိကစၢ်ယ့ၣ်ၡူးခရံာ်အဃိ ဒီးအဝဲတူၢ်သံသးလၢပဂီၢ်ပဝဲဒၣ်နၤသ့ၣ်တဖၣ်အဂီၢ်, ဒီးဟ့ၣ်ပှၤတၢ်မုၢ်လၢ်ဒိၣ်မး. အဃိန့ၣ် လၢတၢ်န့ၣ်အဃိဘၣ်ဃးဒီးလၢတၢ်အုၣ်က့ၤခီၣ်က့ၤအဂီၢ်န့ၣ်မ့ၢ်နီၤ, တလိၣ်သံကွၢ်လၢ okay ပှၤမၤတၢ် တဒိးသ့ၣ်ညါသးလၢတၢ်ဒဲးဘးလၢၤဘၣ် ဒ်သိးပတဲမုၢ်ကီၢ်အသိးန့ၣ်လီၤ. မ့မ့ၢ်တခီ ပကမ့ၢ်တၢ်တခါလၢ okay ပှၤလၢအဘၣ်တၢ်ပျၢ်ကွံာ်အတၢ်ကမၣ်သ့ၣ်တဖၣ်န့ၣ် အိၣ်ပှဲၤဒ်လဲၣ် forgiveness မ့ၢ်နီၤ. လံာ်စီဆှံတဲပှၤ မ့မ့ၢ်တခီပဖးမုၢ်ကီၢ်န့ၣ် တဲဝဲဒၣ် လၢပနာ်ဝဲဒၣ်ကစၢ်ယ့ၣ်ၡူးခရံာ်အဃိ ဒီးပမ့ၢ်ကွၢ်ဒၣ်ဖဲရိမ့ၤခိၣ် 3 အဆၢဖိ 26 စ့ၢ်ကီးတဲပှၤလီၤမ့ၢ်နီၤ. တဲဒ်လဲၣ်ဖဲအံၤ, ဒ်သိးအကဒုးနဲၣ်တၢ်တီတၢ်လိၤအကတီၢ်ဖဲအံၤ, ဒ်သိးအကတီဝဲလိၤဝဲဒီးပာ်တီပာ်လိၤပှၤလၢအနာ်ယ့ၣ်ၡူးခရံာ်န့ၣ်လီၤ. အဃိန့ၣ် ဖဲအံၤ ပဝဲဒၣ်နၤသ့ၣ်တဖၣ် ပကဘၣ်တူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ မ့ၢ်ဒၣ်သပှၢ်ကတၢၢ်လီၤမ့ၢ်နီၤ. 1 ယိၤဟၣ်ခိၣ် 1 အဆၢဖိ 9 န့ၣ် အတဲပှၤတီတီလိၤလိၤလီၤ ဖဲတဲဝဲဒၣ် ပမ့ၢ်တဲလီၤကျဲၤလီၤပတၢ်ဒဲးဘးဒီး အဝဲဒၣ်အကလုၢ်တီဝဲလိၤဝဲ ဒ်သိးအကပျၢ်ကွံာ်ပတၢ်ဒဲးဘး ဒီးသ့စီကွံာ်ပှၤကယဲၢ်တၢ်အၢတၢ်သီခဲလၢာ်န့ၣ်လီၤ. အဃိန့ၣ် ယွၤအတၢ်အၢၣ်လီၤအီလီၤအိၣ်ဒီးပဝဲဒၣ်နၤသ့ၣ်တဖၣ် နသးမ့ၢ်အိၣ် if you are desire အဃိနသးမ့ၢ်အိၣ်န့ၣ် ပမ့ၢ်တဲလီၤကျဲၤလီၤန့ၣ် ယွၤန့ၣ်မ့ၢ်ပှၤလၢကလုၢ်တီဒီးကပျၢ်ပဝဲဒၣ်နၤသ့ၣ်တဖၣ်တၢ်ကမၣ်သ့ၣ်တဖၣ်လီၤမ့ၢ်နီၤ. မ့ၢ်တၢ်သးခုဒိၣ်မးလီၤ. ပသူၣ်အုးသးအုး ပသူၣ်ဟးဂီၤသးဟးဂီၤအလီၢ်တအိၣ်ဘၣ်မ့ၢ်နီၤ. ဒီးပအဲၣ်ယွၤ ပစူၢ်က့ၤနာ်က့ၤယွၤလံ. မ့မ့ၢ်တခီပပာ်ဖျါထီၣ်ဝဲဒၣ် ပတၢ်စူၢ်က့ၤနာ်က့ၤအီၤ ခီဖျိပဒိကနၣ်အကလုၢ် ခီဖျိလၢပလူၤပိာ်ထွဲဝဲဒၣ်အကလုၢ်ကထါသ့ၣ်တဖၣ်လီၤမ့ၢ်နီၤ. ပနာ်လံဘၣ်ဆၣ်သနာ်က့ ပဘၣ်မၤဝဲဒၣ်စ့ၢ်ကီးလီၤ. လၢလံာ်ယၤကိာ်ခိၣ်န့ၣ်တဲပျးဝဲ ပနာ်လံဘၣ်ဆၣ်သနာ်က့ ပတၢ်နာ်မ့ၢ်တအိၣ်ဒီးတၢ်မၤဘၣ်န့ၣ် ပတၢ်နာ်တခါန့ၣ်အသံလီၤ. အဃိန့ၣ် ပတၢ်နာ်နာ်က့ ကဘၣ်အိၣ်ဒၣ်ဒီးတၢ်မၤစ့ၢ်ကီးလီၤမ့ၢ်နီၤ. တမ့ၢ်လၢတၢ်မၤလၢအုၣ်က့ၤခီၣ်က့ၤပှၤဘၣ်. မ့မ့ၢ်တခီ ပတၢ်မၤန့ၣ်ပာ်ဖျါထီၣ်ပတၢ်နာ်ဝဲဒၣ် ပတၢ်နာ်လီၤမ့ၢ်နီၤ လၢကစၢ်ယ့ၣ်ၡူးခရံာ်အပူၤလီၤ. အဃိတၢ်သံကွၢ်ဒီးလၢပဂီၢ်တခါဖဲအံၤ တဲဘၣ်မနုၤအဃိလၢပတၢ်မၤအံၤ တဝဲအုၣ်က့ၤခီၣ်က့ၤပှၤတသ့ဘၣ်လၢအခဲအံၤဒီး လၢတၢ်စံၣ်ညီၣ်အပူၤန့ၣ်လဲၣ်. ရိမ့ၤခိၣ် 3 အဆၢဖိ 20 ဘၣ်ဃးတၢ်သိၣ်တၢ်သီတခါမ့ၢ်နီၤ. မၤသးဒ်န့ၣ်ဒီး တဲဝဲဒၣ် တၢ်ညၣ်တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ လၢတၢ်သိၣ်တၢ်သီအတၢ်မၤအဃိနီတဂၤဘၣ်. အဂ့ၢ်ဒ်အံၤ, တၢ်သ့ၣ်ညါတၢ်ဒဲးဘးဟဲဝဲလၢတၢ်သိၣ်တၢ်သီလီၤ. အဃိတုၤလၢပမ့ၢ်သ့ၣ်ညါဝဲဒၣ် တၢ်သိၣ်တၢ်သီလီၤန့ၣ် ပသ့ၣ်ညါဝဲဒၣ်မနုၤလဲၣ်, ပသ့ၣ်ညါလီၤက့ၤပတၢ်ဒဲးဘးသ့ၣ်တဖၣ်လီၤ. အဝဲ တၢ်သိၣ်တၢ်သီန့ၣ် တဲဖျါထီၣ်ဝဲဒၣ်ပဝဲဒၣ်နၤသ့ၣ်တဖၣ် ပတၢ်သရိာ်ကမၣ်သ့ၣ်တဖၣ်လီၤ. ဒီးပမ့ၢ်ကွၢ်ဒၣ်ဖဲ ရိမ့ၤခိၣ် 3 အဆၢဖိ 23 တဲဝဲလဲၣ်, ပသ့ၣ်ညါတဘျီဃီ ပဝဲဒၣ်နၤသ့ၣ်တဖၣ်အံၤန့ၣ် ပှၤကိးဂၤဒဲးန့ၣ်မၤတၢ်ကမၣ်လီၤ. အဃိန့ၣ် တၢ်သိၣ်တၢ်သီန့ၣ် အတၢ်ပညိၣ်လၢ အဒုးနဲၣ်လီၤက့ၤပဝဲဒၣ်နၤသ့ၣ်တဖၣ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ်မ့ၢ်နီၤ, ဒ်သိးလၢ ပကပီၢ်ယၢ်လီၤက့ၤအသးအဂီၢ်, ဒ်သိးပကလဲၤဃီၤဆူကစၢ်ယ့ၣ်ၡူးခရံာ်အအိၣ်လီၤမ့ၢ်, မ့ၢ်တၢ်လၢအရ့ဒိၣ်သပှၢ်ကတၢၢ်လီၤ. တၢ်သိၣ်တၢ်သီတခါအံၤန့ၣ် တမ့ၢ်တၢ်တခါလၢအဝဲကဒုးပူၤဒုးဖျဲးဝဲဘၣ်. မ့မ့ၢ်တခီ လၢပကပီၢ်ယၢ်လီၤက့ၤပသး လၢတၢ်နာ်အဃိ ပကမၤသကိးတၢ်လၢတၢ်အဲၣ်မ့ၢ်နီၤ. ပနာ်ကစၢ်ယ့ၣ်ၡူးခရံာ် ပအဲၣ်အဃိပတဲလၢ ပကလူၤပိာ်ထွဲလီၤ. ပမ့ၢ်ကွၢ်ဒၣ်ဖဲ ကလၤတံခိၣ် 5 ဆၢဖိ 6 စ့ၢ်ကီးတဲဖျါဝဲလီၤမ့ၢ်နီၤ, တဲဝဲဒၣ်တၢ်နာ် မၤတၢ်ခီဖျိတၢ်အဲၣ်လီၤ တဲဝဲဒၣ်ဖဲအဃိန့ၣ်. အဃိန့ၣ် တၢ်အဲၣ်ပတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ, ဒီးယွၤသးစီဆှံကမၤလၢပဝဲဒၣ်နၤသ့ၣ်တဖၣ်အပူၤလီၤမ့ၢ်နီၤ. အဃိန့ၣ် အရ့ဒိၣ်လၢ ပသးမ့ၢ်အိၣ်လၢ ပကဘၣ်တၢ်ပျၢ်ကွံာ်ပှၤန့ၣ် ပကလဲၤအီၤလၢကစၢ်ယ့ၣ်ၡူးခရံာ်အအိၣ်ဒီး ကစၢ်ယ့ၣ်ၡူးခရံာ် အဝဲကပျၢ်ပတၢ်ကမၣ်သ့ၣ်တဖၣ်လီၤမ့ၢ်နီၤ. အဃိန့ၣ် အလီၢ်ခံကတၢၢ်မ့ၢ်နီၤ ပမ့ၢ်ကွၢ်ဒၣ်ဖဲဖဲအံၤ လၢစီၤပီလူးနီၢ်ကစၢ်ဒၣ်ဝဲအတၢ်လဲၤခီဖျိပူၤန့ၣ် တဲဝဲဒ်လဲၣ်. ပမ့ၢ်ကွၢ်တၢ်ရိမ့ၤခိၣ် 7 အဆၢဖိ 24 န့ၣ်မ့ၢ် တဲဝဲဒၣ် ပှၤအဖှီၣ်ယာ်အံၤ တဲဝဲ မ့ၢ်မတၤ ကထုးထီၣ်ကွံာ်ယၤလၢယတၢ်သံအံၤအကစၢ်မိၢ်ပှၢ်တဂၤလဲၣ်. မတၤတဂၤလၢမၤထူၣ်ဖျဲးအီၤသ့လီၤမ့ၢ်နီၤ. စီၤပီလူးသံကွၢ်ဖဲ ရိမ့ၤခိၣ် 8 အဆၢဖိ 1 ဒီး 2 န့ၣ် ဖျါထီၣ်ဝဲဒၣ်လီၤဒ်လဲၣ် တဲဝဲ မၤသးဒ်န့ၣ် ခဲကနံၣ်အံၤ ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဘၣ်ဃးတအိၣ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, သးအတၢ်သိၣ်တၢ်သီဘၣ်ဃးဒီးတၢ်မူလၢခရံာ်အပူၤန့ၣ် မၤထူၣ်ဖျဲးယၤလၢတၢ်သိၣ်တၢ်သီဘၣ်ဃးဒီးတၢ်ဒဲးဘးတၢ်သံအံၤန့ၣ်လီၤ. အဃိန့ၣ် ပဝဲနၤသ့ၣ်တဖၣ်ဒီပုၢ်ဝဲၢ်သ့ၣ်မ့ၢ်နီၤ, ပမ့ၢ်သးအိၣ်လၢ ပကဘၣ်တၢ်ပျၢ်ကွံာ်ဘၣ်န့ၣ် ပလဲၤအီၤလၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ကမၤစၢၤပှၤလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မး, န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ. တဟါညါစ့ၢ်ကီး လၢယကဘၣ်စံးတိၢ်ဝဲဒၣ်တၢ်မၤလိန့ၣ် မ့ၢ်ဝဲတၢ်မၤလိ 12, Tuesday မုၢ် 3 နံၤန့ၣ်လီၤ. ဒီးအခိၣ်တီမ့ၢ်ဝဲဒၣ် ဟီၣ်ခိၣ်ဒီဘ့ၣ်အတၢ်သကွံၢ်ကညးတၢ် လၢကလၤဝါကျိာ်န့ၣ် မ့ၢ်ဝဲဒၣ် universal appeal. လံာ်စီဆှံအဆၢပထံၣ်ဘၣ်လၢ ဝံယၡါယၤခိၣ် 60 အဆၢဖိ 1 တုၤလၢ 3 လီၤ. ဒီးမ့ၢ်အတဲဘၣ်ဃးတၢ်မနုၤလဲၣ်. အဆၢဖိ 1 န့ၣ်, ဂဲၤဆၢထၢၣ် ဝ့ၢ်ယရူၤၡလ့ၣ်ဧၢ, မ်နတၢ်ကပီၤကပီၤထီၣ်ဝဲဒၣ် ဒ်သိးလၢပှၤအါဂၤကထံၣ်ဝဲဒၣ် နတၢ်ကပီၤန့ၣ်တက့ၢ်. ယွၤအလၤကပီၤဟဲအိၣ်ထီၣ် ဒီးအိၣ်ဖျါထီၣ်ဝဲဆူနလိၤန့ၣ်လီၤ. ဒီးအဆၢဖိ 2 န့ၣ်, တၢ်ခံးကလုာ်ဘၢဟီၣ်ခိၣ် ဒီးတၢ်ခံးသူပှၤကလုာ်တဖၣ်လီၤ. ဘၣ်ဆၣ်သနာ်က့န့ၣ် ယွၤအလၤကပီၤဟဲအိၣ်ထီၣ် ဒီးအိၣ်ဖျါထီၣ်ဝဲဒၣ်လၢနလိၤလီၤ. အဆၢဖိ 3 ဖဲအံၤန့ၣ်, ဒီးပှၤကလုာ်ခဲလၢာ်ကဟဲဆူနတၢ်ကပီၤ, ဒီးစီၤပၤသ့ၣ်တဖၣ် ကဟဲဒီးကထံၣ်ဘၣ်ဝဲဒၣ်နတၢ်ကပီၤလၢအိၣ်ဖျါထီၣ်န့ၣ်လီၤ. တၢ်သံကွၢ်န့ၣ် What is light? တၢ်ကပီၤန့ၣ်မ့ၢ်တၢ်မနုၤလဲၣ်. ဝံယၡါယၤ 62 အဆၢဖိ 1 န့ၣ်စံးဝဲဒၣ်, ဒီးဝံယၡါယၤဃ့ဘါထုကဖၣ်လၢ ယရူၤၡလ့ၣ်အဂီၢ် ဒ်သိးလၢကအိၣ်ဒီးတၢ်တီတၢ်လိၤ, ဒ်သိးလၢအတၢ်ကပီၤသ့ၣ်တဖၣ်န့ၣ် ကပီၤထီၣ်ဝဲဒၣ်ဒ်မုၢ်ဆ့ၣ်ဝါအသိး, တၢ်အုၣ်ခီၣ်က့ၤသ့ၣ်တဖၣ်န့ၣ် ဒီးကအိၣ်ဖျါထီၣ်ဝဲဒၣ်ဒ်မ့ၣ်အူလၢကပီၤထီၣ်ဝဲဒၣ်အသိးန့ၣ်လီၤ. ဘၣ်မနုၤအဃိလၢ အဝဲသ့ၣ်ဘၣ်ကပီၤထီၣ်ဝဲဒၣ်ဆူပှၤခီဘီမုၢ်ဖိအအိၣ်န့ၣ်လဲၣ်. ဒီးဝံယၡါယၤခိၣ် 9 အဆၢဖိ 2 န့ၣ် ဒီးစံးဝဲဒ်လဲၣ်, ဒီးပှၤဂီၢ်မုၢ်သ့ၣ်တဖၣ်လၢဟးဝဲလၢတၢ်ခံးကျါသ့ၣ်တဖၣ်န့ၣ် ကထံၣ်ဝဲဒၣ်တၢ်ကပီၤအဂီၢ်, ပှၤသ့ၣ်တဖၣ်လၢအိၣ်ဝဲဒၣ်လၢတၢ်ခံးသူအပူၤသ့ၣ်တဖၣ်န့ၣ် ကဒိးန့ၢ်ဘၣ်ဝဲဒၣ်တၢ်ကပီၤအဂီၢ်န့ၣ်လီၤ. လၢဝံယၡါယၤခိၣ် 60 အဆၢဖိ 3, ပှၤဂီၢ်မုၢ်လၢဟီၣ်ခိၣ်သ့ၣ်တဖၣ်, ဒီးပှၤသ့ၣ်တဖၣ်လၢကးတံာ်ဃာ်ဒီးတၢ်ခံးတၢ်နၤသ့ၣ်တဖၣ်န့ၣ် ဒ်သိးလၢကဟးက့ၤဆူစံယိၣ်လၢမ့ၢ်ဝဲဒၣ်ယရူၤၡလ့ၣ်အအိၣ်န့ၣ်လီၤ. ကဲတဘၣ်ဒီးအဝဲသ့ၣ်တဖၣ်န့ၣ် ကထုးန့ၢ်ဝဲဒၣ်အသူၣ်အသး ခီဖျိလၢယွၤအလၤကပီၤအတၢ်အိၣ်ဖျါအဃိ ပှၤသ့ၣ်တဖၣ်န့ၣ် ကဟးက့ၤဝဲဒၣ်ဆူယရူၤၡလ့ၣ်န့ၣ်လီၤ. ဒီးပှၤကညီသ့ၣ်တဖၣ်လၢဟီၣ်ခိၣ်သ့ၣ်တဖၣ်န့ၣ် ကထုးန့ၢ်ဝဲဒၣ်အသူၣ်အသးလၢယရူၤၡလ့ၣ်အပူၤ, ဒီးယရူၤၡလ့ၣ်ဝဲန့ၣ် ဘၣ်ဆိၣ်ဂ့ၤ ခီဖျိလၢယွၤအလၤကပီၤအိၣ်ဖျါဝဲဒၣ်လၢယရူၤၡလ့ၣ်အပူၤအဃိန့ၣ်လီၤ. အဝဲအံၤထိၣ်သတြီၤဝဲဒၣ်ဒီးစီၤအၤဘြၤဟၣ် လၢယွၤအၢၣ်လီၤအီလီၤဝဲဒၣ်ဒီးစီၤအၤဘြၤဟၣ်န့ၣ်လီၤ. ဒီးယွၤကိးထီၣ်ဝဲဒၣ်စီၤအၤဘြၤဟၣ်, ဒီးယွၤအၢၣ်လီၤအီလီၤဝဲဒၣ်ဒီးစီၤအၤဘြၤဟၣ် ဒီးတၢ်အၢၣ်လီၤလွံၢ်ခါဖဲအံၤ ပထံၣ်ဘၣ်လၢ 1 မိၤၡ့ 12 အဆၢဖိ 2 တုၤလၢ 3 န့ၣ်လီၤ. နီၣ်ဂံၢ်တၢဖဲန့ၣ် I will make you into a great nation. ယကဒုးကဲနၤပှၤလၢအကလုာ်ဒူၣ်လၢအဒိၣ်ကတၢၢ်န့ၣ်လီၤ. နီၣ်ခံတခါန့ၣ် ယကဆိၣ်ဂ့ၤနၤ, ဒီးယကမၤဒိးနမံၤ, နကဘၣ်ဆိၣ်ဂ့ၤ, ပှၤအါဂၤကဘၣ်ဆိၣ်ဂ့ၤခီဖျိနဃိ, တကးဒံးဘၣ်ဒီးသၢထံၣ်တထံၣ်န့ၣ် ယကဆိၣ်ဂ့ၤပှၤသ့ၣ်တဖၣ်လၢဆိၣ်ဂ့ၤနၤ, ဒီးပှၤသ့ၣ်တဖၣ်လၢဆိၣ်အၢနၤန့ၣ် ယကစံၣ်ညီၣ်ဝဲသ့ၣ်တဖၣ်လီၤ. လွံၢ်ထံၣ်တထံၣ်န့ၣ် ဟံၣ်ဖိဃီဖိလၢဟီၣ်ခိၣ်သ့ၣ်ပူၤအံၤန့ၣ် ကဘၣ်ဆိၣ်ဂ့ၤခီဖျိလၢနဃိန့ၣ်လီၤ. အဃိဒီးဖဲန့ၣ် ဘၣ်မနုၤအဃိလၢ ယွၤကိးထီၣ်ဝဲဒၣ်စီၤအၤဘြၤဟၣ်န့ၣ်လဲၣ်. အဝဲန့ၣ် မ့ၢ်ဝဲဒၣ် ယွၤအိၣ်ဒီးဝဲဒီးတၢ်တိာ်ပာ်လၢဟီၣ်ခိၣ်ချၢဒီတဘ့ၣ်ကျၢၤ, အဆၢကတီၢ်ဖဲအဝဲဃုထၢဝဲဒၣ်စီၤအၤဘြၤဟၣ်ဒီးအစၢၤအသွဲၣ်န့ၣ်လီၤ. ခီဖျိလၢစီၤအၤဘြၤဟၣ်အဃိန့ၣ် ဒီးဟံၣ်ဖိဃီဖိလၢဟီၣ်ခိၣ်ချၢ ခဲလၢာ် ကဘၣ်ဆိၣ်ဂ့ၤဝဲန့ၣ်လီၤ. အဃိန့ၣ်ဖဲန့ၣ် ယွၤအိၣ်ဒီးဝဲဒီး တၢ်အၢၣ်လီၤအီလီၤလၢစီၤအၤဘြၤဟၣ်သ့ၣ်တဖၣ်န့ၣ် အတၢ်တိာ်ပာ်တခါဃီလၢ ပှၤကညီလၢဟီၣ်ခိၣ်ချၢဒီဘ့ၣ်ကျၢၤ ကဒိးန့ၢ်ဘၣ်ဝဲဒၣ် တၢ်အၢၣ်လီၤအီလီၤဝဲန့ၣ် ခီဖျိလၢစီၤအၤဘြၤဟၣ်အဃိလီၤ. စံးတၢ်န့ၣ်ဖဲန့ၣ် ပတၢ်စူၢ်တၢ်နာ် မ့ၢ်လီၤဂာ်ဒ်စီၤအၤဘြၤဟၣ်အသိးန့ၣ်, ဒ်စီၤအၤဘြၤဟၣ် ဒိးန့ၢ်ဘၣ်ဝဲဒၣ်တၢ်စံးပာ် ဒီးတၢ်အၢၣ်လီၤအီလီၤအသိးန့ၣ် ပကဒိးန့ၢ်ဘၣ်ဝဲစ့ၢ်ကီးလီၤ. ဒီးစီၤအၤဘြၤဟၣ်ဒီးအစၢၤသွဲၣ်တဖၣ်န့ၣ် ကမ့ၢ်ဝဲဒၣ် God channel, တၢ်လၢ channel ခီမီန့ၣ် ယွၤအတၢ်ကစီၣ်အသန့တဲဝဲနီၤ, ဒီးကလီၣ်ဖျါထီၣ်ဝဲဒၣ် ဆူဟီၣ်ခိၣ်ဒီတဘ့ၣ်ကျၢၤန့ၣ်လီၤ. အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ် ပှၤခၢၣ်စးလၢယွၤအဂီၢ်န့ၣ်လီၤ. ဝံယၡါယၤအဲၣ်ဒိးဘၣ်သးလၢအပှၤဂီၢ်မုၢ်သ့ၣ်တဖၣ်န့ၣ် ကသ့ၣ်ညါဝဲဒၣ်အတၢ်စံၣ်စိၤတဲစိၤလၢယွၤအၢၣ်လီၤအီလီၤတ့ၢ်ဝဲဒီးစီၤအၤဘြၤဟၣ်န့ၣ်လီၤ. ဒီးဘၣ်မနုၤန့ၣ် အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ်ယွၤအပှၤခၢၣ်စး, ဒီးလၢကဘၣ်အုၣ်သးလၢယွၤလၢအမ့ၢ်အတီတဂၤ, ကဒၣ်ဘၣ်ဒီးအဝဲသ့ၣ်တဖၣ်န့ၣ် အမူဒါအိၣ်တမ့ၢ်ထဲဒၣ်လၢအနီၢ်ကစၢ်အဂီၢ်ဘၣ်. အဝဲသ့ၣ်မူဒါအိၣ်စ့ၢ်ကီးလၢဟီၣ်ခိၣ်ချၢဒီတဘ့ၣ်ကျၢၤလၢကဘၣ်စံၣ်တဲၤတဲလီၤ ယွၤတၢ်သးခုကစီၣ် ယွၤလၢအမ့ၢ်အတီတဂၤန့ၣ်လီၤ. အဃိန့ၣ်ဖဲန့ၣ် အဝဲသ့ၣ်ကဘၣ်ကွဲမုာ်ဝဲစ့ၢ်ကီး ပှၤတခီမုၢ်ဖိသ့ၣ်တဖၣ်လၢဃုယွၤ, အဝဲသ့ၣ်အတၢ်လုၢ်ဟံၣ်န့ၣ် ကဘၣ်မ့ၢ်ဝဲဒၣ် a house of prayer for all people, ကဘၣ်မ့ၢ်ဝဲဒၣ် ဟံၣ်လၢတၢ်ထုကဖၣ်ဟံၣ်လၢပှၤကလုာ်ဒူၣ်ခဲလၢာ်သ့ၣ်တဖၣ်အဂီၢ်စ့ၢ်ကီးလီၤ. ဒ်ပမ့ၢ်ဝဲဒၣ် ပှၤမုၢ်နံၤနွံဖိသ့ၣ်တဖၣ်အသိး, ဒ်ယွၤသူဝဲဒၣ်စီၤအၤဘြၤဟၣ် ပှၤခၢၣ်စးအသိးန့ၣ်, မ်ပကမ့ၢ်ဝဲဒၣ် ယွၤခၢၣ်စးစ့ၢ်ကီး, ဒီးကမ့ၢ်ဝဲဒၣ်တၢ်ကပီၤစ့ၢ်ကီး ဆူပှၤဂၤန့ၣ် မ့ၢ်တၢ်အရ့ဒိၣ်လီၤ. ခံခါတခါန့ၣ် ပကဘၣ်ကွဲမုာ်စ့ၢ်ကီး ပှၤလၢတၢ်ချၢသ့ၣ်တဖၣ် ဒီးကဟဲဘူၣ်သကိးဘါသကိးလၢပတၢ်လုၢ်ဟံၣ်ပူၤ, ဒီးပတၢ်လုၢ်ဟံၣ်န့ၣ် ကမ့ၢ်ဝဲဒၣ်တၢ်လုၢ်ဟံၣ်လၢတၢ်ထုကဖၣ်, ကမ့ၢ်ဝဲစ့ၢ်ကီးတၢ်စံးအၢပတြၢၤယွၤ, ကမ့ၢ်ဝဲစ့ၢ်ကီးတၢ်အုၣ်သးလၢယွၤအဂီၢ်, တကးဒံးဘၣ်ဒီး တၢ်လုၢ်ဟံၣ်တခါအံၤ ကမ့ၢ်ဝဲစ့ၢ်ကီး တၢ်လုၢ်ဟံၣ်လၢကအုၣ်သးစ့ၢ်ကီးလၢပှၤဂၤဒီးပှၤအါဂၤကသ့ၣ်ညါဝဲစ့ၢ်ကီး ကစၢ်ခရံာ်န့ၣ် မ့ၢ်တၢ်အရ့ဒိၣ်လီၤ. ဒီးဖဲအံၤန့ၣ် ဒ်ပှၤဂၤဘၣ်ဆိၣ်ဂ့ၤခီဖျိလၢစီၤအၤဘြၤဟၣ်အဃိ, မ်ပှၤဂၤစ့ၢ်ကီးကဘၣ်ဆိၣ်ဂ့ၤခီဖျိလၢနၤယၤသ့ၣ်တဖၣ်အဃိန့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်သုကိးနီၢ်ဒဲးထူးတီၤ မ့ၢ်တၢ်ဟ့ၣ်ဂံၢ်ဘါလၢတနံၤညါန့ၣ်လီၤ. တၢ်ဘျုးလီၤ. န့ၣ်လၢကိးဂၤဒဲး, တနံၤညါပကမၤစဲးမၤလိကဒီးတၢ်မၤလိလၢအိၣ်မူန့ၣ် တၢ်မၤလိတနွံညါအံၤ တၢ်မၤလိနီၣ်ဂံၢ် 4 မုၢ်လွံၢ်နံၤတနံၤန့ၣ် တဲဘၣ်ဃးဒီးတၢ်ဘၣ်ယွၤအသးအနံၣ်, ပထံၣ်န့ၢ်လၢဝံယၡါယၤခိၣ် 61, ဝံယၡါယၤခိၣ် 61 န့ၣ် စးထီၣ်သးလၢ တၢ်ကတိၤဖဲအံၤ, ဝံအတၢ်ကွဲးဖဲဘၣ်ဃးဒီး ယွၤအသးအိၣ်လၢယလိၤလီၤ. ယွၤအသးအိၣ်လၢယလိၤလီၤန့ၣ် တဲဒၣ်ဘၣ်ဃးဒီးမတၤတဂၤလဲၣ်. ဖဲန့ၣ် ဆိကမိၣ်ဝဲ, ဒီးဝံယၡါယၤန့ၣ် အဝံယၡါယၤ ministry န့ၣ် ကဘၣ်လၢနံၣ် 600 700 တချုးလၢကစၢ်ခရံာ်အိၣ်ဖျဲၣ်ဒံးဘၣ်န့ၣ်. အဃိန့ၣ် ဝံယၡါယၤကွဲးဆိပာ်ဝဲဒၣ်ကစၢ်ခရံာ်အဂ့ၢ်လီၤ. ယွၤအသးအိၣ်လၢယလိၤလီၤန့ၣ် ခီန့ၣ် ဘၣ်ဃးဒီးမ့ၣ်ၡံယၤအဂ့ၢ်, ဒီးကစၢ်ခရံာ်လၢကဟဲအိၣ်ဖျဲၣ်ဒီး ကစၢ်ခရံာ်လၢကမၤထူၣ်ဖျဲး ပှၤလၢကုကလီလၢတၢ်ဒဲးဘးအပူၤ ကစၢ်ခရံာ်တဂၤအံၤန့ၣ် ဝံယၡါယၤကွဲးဆိအဂ့ၢ်လၢနံၣ် 700 ဂၤလံ. အဝဲဒၣ် အဃိန့ၣ် ဖဲန့ၣ် တနွံညါပကမၤလိဘၣ်ဃးဒီး ဘၣ်မနုၤဃိလၢ ပအိၣ်ဒၣ်အံၤအဆၢကတီၢ်လၢ တၢ်ဘၣ်ယွၤအသးအနံၣ်လဲၣ်. ဖဲန့ၣ် တၢ်ဘၣ်ယွၤအသးအနံၣ်တခါအံၤန့ၣ် မ့ၢ်ကွၢ်လၢပှၤအံၣ်စရ့လးဖိအဆၢကတီၢ်န့ၣ် ဖဲအဝဲသ့ၣ်ဘၣ်တၢ်ကီတၢ်ခဲ ဘၣ်နးဘၣ်ဖှီၣ်အခါန့ၣ် အဝဲသ့ၣ်ဘၣ်ဆါဘၣ်က့ၤဝဲဒၣ်ဟီၣ်ခိၣ်လီၢ်ကဝီၤလီၢ်, ဒီးတနီၤဘၣ်လဲၤကဲန့ၢ်က့ၤပှၤကုၢ် ဘၣ်လဲၤကဲန့ၢ်ပှၤပျဲၢ်ပှၤဘီၣ်, ဒီးဖဲအံၤန့ၣ် တုၤမ့ၢ်လၢအနံၣ် 50 ဘၣ်ဘျီန့ၣ်နီၤ, တၢ်အဝဲသ့ၣ်တၢ်သိၣ်တၢ်သီအိၣ်လၢ အကစၢ်သ့ၣ်တဖၣ်အံၤန့ၣ် ကဘၣ်ဟ့ၣ်လီၤက့ၤ, ကဘၣ်က့ၤဟ့ၣ်က့ၤဃီဝဲဒၣ်ဟီၣ်ခိၣ်ကပ့ၤသ့ၣ်တဖၣ်အံၤလၢပှၤသ့ၣ်တဖၣ်န့ၣ်အအိၣ်, ဒီးပှၤသ့ၣ်တဖၣ်န့ၣ် ကဘၣ်ပူၤဖျဲးက့ၤလၢတၢ်ကုလီၢ်မနုၤလီၤ. အဃိဖဲအံၤန့ၣ်နီၤ, မ့ၢ်လၢအဝဲသ့ၣ်တဖၣ်အဂီၢ်န့ၣ် ကဲဝဲတၢ်သးခုတခါလီၤ. ဖဲနံၣ်စီဆှံနံၣ် 50 ခါအံၤန့ၣ် မ့ၢ်ဝဲတၢ်သးခုလၢအဝဲသ့ၣ်အဂီၢ်လီၤ. အဃိကစၢ်ခရံာ်နီၢ်ကစၢ်ဒၣ်ဝဲ ကစၢ်ယွၤနီၢ်ကစၢ်ဒၣ်ဝဲ တဲစ့ၢ်ကီးပှၤလၢပအိၣ်ဒၣ်အဆၢကတီၢ်လၢ နံၣ်လၢတၢ်ဘၣ်ယွၤသးအနံၣ်, ဒီးဒိလီၤဝဲစ့ၢ်ကီးဖဲနံၣ် 50 နံၣ်လီၤ. လၢပဂီၢ်စ့ၢ်ကီးန့ၣ် အကဲဝဲဒၣ်တၢ်သးခုတခါစ့ၢ်ကီးလီၤ. ဒီးပသ့ၣ်ညါကဲလဲၣ်န့ၣ်နီၤ, ဝံယၡါယၤကွဲးဝဲဖဲဝံယၡါယၤ 61 ပူၤ နၤန့ၣ် မ့ၢ်ကွၢ်လၢလံာ်လူၤကၣ်ခိၣ်, လံာ်လူၤကၣ်ခိၣ် 4 နီၤ, လံာ်လူၤကၣ်ခိၣ် 4 ဆၢဖိ 18 န့ၣ် 16, 17, 18, 19, 20 န့ၣ် ဖဲန့ၣ်ကစၢ်ခရံာ်န့ၣ် ဒိၣ်ထီၣ်ဘျီန့ၣ် အဝဲစးထီၣ်တၢ်ဖံးတၢ်မၤ, ဒီးတၢ်တတီၤန့ၣ် အဝဲဟဲက့ၤလၢအဝဲဝ့ၢ်နၤစရဲး ဖဲအဝဲဒိၣ်ထီၣ်ဝဲဒၣ်သဝီန့ၣ်, ဖဲန့ၣ်ဒီး ဒ်အလုၢ်အလၢ်အိၣ်ဝဲအသိးနီၤ, လၢအိၣ်ဘှံးနံၤန့ၣ် လံာ်စီဆှံတဲလၢအဝဲလဲၤထီၣ်လၢတၢ်ဘၣ်လီၢ် ဒီးဖဲန့ၣ်နီၤ ပှၤဘၣ်ပှၤဃုထၢဝဲဒၣ်လၢအီၤလၢအကဘၣ်ဖးဝဲဒၣ်လံာ်စီဆှံဖဲန့ၣ် ဝံအကလုၢ်ကထါဖဲန့ၣ် ဒီးအဃိန့ၣ် ပှၤဟ့ၣ်အီၤလံာ်လၢပမ့ၢ်ဝဲဒၣ်ဝံယၡါယၤ ဒီးအဝဲအိးထီၣ်ဝဲဒၣ်ဒီးအဝဲဖးဝဲဒၣ်ဖဲန့ၣ်နီၤ ပကကွၢ်ဖဲဝံ လံာ်လူၤကၣ်အခိၣ် 4 ဆၢဖိ 18 န့ၣ် အဝဲစးထီၣ်ဖးဖဲလံာ်စီဆှံတဲဒၣ် ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤ ဒ်သိးယကမၤဘျါက့ၤပှၤအသူၣ်ကါအသးလီ, ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၤတၢ်မၢကဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအတၢ်မၤအၢမၤနးအီၤ, ဒ်သိးယကကိးထီၣ်နံၣ်တၢ်ဘၣ်ယွၤအသးန့ၣ်လီၤ. ဖဲန့ၣ် ခီဖျိန့ၣ် ကစၢ်ခရံာ်န့ၣ် ဖဲအဝဲစးထီၣ်ဝဲဒၣ်အတၢ်မၤလီၢ်ခိၣ်တဘ့ၣ်အခါန့ၣ် အဝဲဘၣ်သးဒုးသ့ၣ်ညါဝဲဒၣ် တၢ်ဆၢကတီၢ်ဝဲအံၤ မ့ၢ်တၢ်ဆၢကတီၢ်လၢနံၣ်လၢတၢ်ဘၣ်ယွၤအသး, တၢ်ဘၣ်ယွၤအသးအနံၣ်အံၤန့ၣ် မ့ၢ်ဝဲတၢ်သးခုလၢပဂီၢ်လီၤ. ဒီးပမ့ၢ်ကွၢ်လၢတၢ်မၤလိမ့ၢ်လၢအခီၣ်ထံးသ့ၣ်တဖၣ်န့ၣ် ပသ့ၣ်ညါလၢ မ့ၢ်လၢပတၢ်ဒဲးဘးအဃိန့ၣ် ပတၢ်ဒဲးဘးန့ၣ် မၤယံၤဂ့ၤမၤလီၤဖးဂ့ၤယွၤဒီးပှၤ သနာ်က့မ့ၢ်ဖဲကစၢ်ခရံာ်ဟဲက့ၤလီၤတဘျီန့ၣ် ဖဲကစၢ်ခရံာ်န့ၣ် ဟဲဒုးအိၣ်လၢပကျါဒီး ဟဲအုၣ်ခီၣ်က့ၤပှၤအဆၢကတီၢ်န့ၣ်နီၤ အဝဲဘၣ်သးတဲနၢ်ပၢၢ်ဝဲလၢပအိၣ်မူဒၣ်အံၤန့ၣ်လၢ တၢ်သးကညီၤအဆၢကတီၢ်, ဒီးဖဲပအိၣ်မူလၢတၢ်သးကညီၤအဆၢကတီၢ်ဒီး ဝံသးစူၤ မၤဘၣ်လိာ်က့ၤ, မၤဘၣ်လိာ်က့ၤနသးဒီးယွၤ, မၤဘၣ်လိာ်က့ၤနသးဒီးယွၤ မ့ၢ်ဆၢကတီၢ်လၢကစၢ်ခရံာ်တဲ ဆၢကတီၢ်လၢယဟဲဒီး ယကမၤထူၣ်ဖျဲးက့ၤသုလၢကုလီၤ. ဆၢကတီၢ်လၢယဟဲဒီး ယကမၤဘျါက့ၤသုတၢ်ဆူးတၢ်ဆါ လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ, တၢ်ဆၢကတီၢ်လၢတခါအံၤန့ၣ် မ့ၢ်တၢ်တခါလၢအလုၢ်လၢပှဲၤဒိၣ်မးနီၤ သုကြၢးသးခု, ဒီးအဃိန့ၣ်ဒီးသုကြၢးဟဲဒီး မၤဘၣ်လိာ်က့ၤသုသးဒီးယွၤ မ့ၢ်ဝဲတၢ်ခွဲးတၢ်ယာ်အဂ့ၤ ဖဲပအိၣ်မူဒံးခါ ပဝဲဒၣ်ပအိၣ်မူဒၣ်အဆၢကတီၢ်ခဲအံၤစ့ၢ်ကီးန့ၣ် မ့ၢ်တၢ်သးခုအဆၢကတီၢ်စ့ၢ်ကီးလီၤ. သနာ်က့န့ၣ် ပမ့ၢ်စဲးကွၢ်လၢတၢ်မၤလိလၢခံတတီၤန့ၣ် လံာ်စီဆှံတဲဝဲဒၣ် တၢ်စံၣ်ညီၣ်အဆၢကတီၢ်န့ၣ် ကဟဲဝဲစ့ၢ်ကီးလီၤ. သနာ်က့တချုးတၢ်စံၣ်ညီၣ်ဟဲဒံးဘၣ်န့ၣ် ခဲခါအံၤ ပအိၣ်မူဒၣ်လၢတၢ်သးကညီၤအဆၢကတီၢ်, နံၣ်လၢတၢ်ဘၣ်ယွၤအသးအဆၢကတီၢ်, ဖဲပအိၣ်မူဒၣ်အဆၢကတီၢ်အံၤန့ၣ် ပကမၤဘၣ်လိာ်က့ၤပသးဒီးယွၤ, ဖဲကစၢ်ယွၤဟ့ၣ်ဝဲတၢ်ခွဲးတၢ်ယာ်လၢ ပကထူၣ်ဖျဲးအီၤလၢတၢ်ဒဲးဘးအခါန့ၣ် ပသုတက့ၤအိၣ်လၢတၢ် ပသုတက့ၤလၢလီၢ်ခံတဂ့ၤ, မ့ၢ်တခီန့ၣ် ပကဟဲက့ၤဘူးဒီးကစၢ်ယွၤ, ဘၣ်မနုၤလၢကစၢ်ခရံာ်နီၢ်ကစၢ်ဝဲဟဲလီၤလၢပကဟဲဒီး ပကမၤဘူးထီၣ်က့ၤသးဒီးကစၢ်ယွၤအဂီၢ်လီၤ. တမ့ၢ်လၢကမၤလီၤဖးဝဲဒီးယွၤအဂီၢ်လၢၤဘၣ်. အဝဲဟဲဒီးအဝဲကထုးဘူးက့ၤပှၤဒီးယွၤအဂီၢ်. အဃိန့ၣ် ယွၤ မ့ၢ်ဝဲဒၣ်ယွၤ နံၣ်လၢမ့ၢ်ဝဲဒၣ်လၢနံၣ်လၢအဘၣ်ဝဲဒၣ်ယွၤအသးလီၤ. အဃိန့ၣ် ပကဟံးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ်တခါအံၤလၢ ပမ့ၢ်တသ့ၣ်ညါယွၤဘၣ်သနာ်က့န့ၣ် ပမ့ၢ်ဟးယံၤဒီးယွၤသနာ်က့န့ၣ် ခါခါအံၤန့ၣ် ဆၢကတီၢ်ဘၣ်လၢပဘၣ်ဟဲက့ၤမၤဘူးထီၣ်က့ၤဒီးယွၤ သ့ၣ်ညါလၢက့ၤပသးလၢအဆၢကတီၢ်ဘၣ်လံ. ဘၣ်မနုၤအဃိလဲၣ်န့ၣ် တၢ်ဆၢကတီၢ်လၢခံတခါန့ၣ် ကဲဝဲဒၣ်တၢ်ဆၢကတီၢ်လၢတၢ်စံၣ်ညီၣ်လီၤ. အဃိန့ၣ် ဖဲတၢ်ဆၢကတီၢ်ဂ့ၤဒံးအခါအံၤ ဖဲပအိၣ်မူဒံးအခါ ဖဲယွၤသးကညီၤဒံးပှၤအခါအံၤန့ၣ် မၤယံၤပသးတဂ့ၤ. ဒီးပဝဲဒၣ်လၢပမၤကစၢ်ယွၤတၢ်ဖိသ့ၣ်တဖၣ် ပဝဲဒၣ်လၢပနာ်ကစၢ်ယွၤသ့ၣ်တဖၣ်စ့ၢ်ကီးန့ၣ် ဒ်သိးဒီးကစၢ်ခရံာ်နီၢ်ကစၢ်ဒၣ်ဝဲဟဲလီၤဒီးမၤထူၣ်ဖျဲးက့ၤပှၤလၢတၢ်ဒဲးဘးပူၤ, ဒီးကစၢ်ခရံာ်နီၢ်ကစၢ်ဝဲဟဲလီၤဒီးမၤစၢၤပှၤဖှီၣ်ဖိယာ်ဖိ, မၤစါမၤဘျါပှၤဆူးပှၤဆါ, မၤမုာ်ထီၣ်က့ၤပှၤသူၣ်ကၢ်သးလီၤ. ပဝဲဒၣ်စ့ၢ်ကီး ဒ်လၢပကဲဝဲဒၣ်ပှၤနာ်ယွၤဖိ ပှၤခရံာ်ဖိသ့ၣ်တဖၣ်လၢပိာ်ယွၤအခံ ပိာ်ခရံာ်ခံသ့ၣ်တဖၣ်နီၤ, မ့ၢ်ပမၤမနုၤသ့လဲၣ်. ဒ်သိးဒီးပှၤလၢတထံၣ်က့ၤသ့ၣ်ညါယွၤသ့ၣ်တဖၣ်ဘၣ်, ဒ်သိးဒီးပှၤလၢတသူၣ်ကၢ်သးလီၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢဘၣ်ဆူးဘၣ်ဆါအဂီၢ်သ့ၣ်တဖၣ်မ့ၢ်ဂ့ၤ, ပမၤမတၤလၢအဝဲသ့ၣ်အဂီၢ်သ့လဲၣ်. အဃိန့ၣ် ပကဆိကမိၣ်ထီၣ်က့ၤ တၢ်လၢပမၤသ့ဒီးပကမၤ ဟးအိၣ်သကိးပှၤဆူးပှၤဆါမ့ၢ်ဂ့ၤ, ပဃ့ဘါထုကဖၣ်လၢပှၤတဂၤဂၤအဂီၢ်မ့ၢ်ဂ့ၤ, ပှၤလၢအသူၣ်ကၢ်သးလီၤမ့ၢ်ဂ့ၤ, ပှၤလၢဘၣ်နးဘၣ်ဖှီၣ်ဘၣ်ဆူးဘၣ်ဆါမ့ၢ်ဂ့ၤ, တသ့ဖဲသ့လၢပမၤသ့ဒီး ပဂုာ်ကျဲးစၢးမၤ, ဘၣ်မနုၤတၢ်ဆၢကတီၢ် အခါအံၤ မ့ၢ်တၢ်ဆၢကတီၢ်လၢအဂ့ၤလၢပကကွဲပသမူသကိးဒီးကဟဲက့ၤမၤဘၣ်လိာ်က့ၤသးဒီးယွၤ, ဒီးပနီၢ်ကစၢ်စ့ၢ်ကီးန့ၣ် ပကမၤဘၣ်လိာ်က့ၤသးဒီးယွၤ မ့ၢ်ဝဲတၢ်ဆၢကတီၢ်လၢအဂ့ၤလီၤ. ဘၣ်မနုၤအဃိလဲၣ်န့ၣ် တၢ်ဆၢကတီၢ်လၢခံခါတခါန့ၣ် ကဲဝဲဒၣ်တၢ်စံၣ်ညီၣ်အဆၢကတီၢ်လီၤ. ဒီးအဆၢကတီၢ်ဖဲန့ၣ်န့ၣ် နၤဂ့ၤယၤဂ့ၤ ပကဘၣ်ဆီၣ်ထွဲလၢယွၤမဲာ်ညါဒ်သိးသိးကိးဂၤဒဲးလီၤ. အဃိ ပကပာ်သူၣ်ပာ်သး ဒီးကမၤဘၣ်လိာ်က့ၤသးဒီးယွၤ ဒီးနာ်လီၤပှၤတၢ်ကစၢ်ကဆိၣ်ဂ့ၤပှၤ ဒီးဖဲပဟဲက့ၤလီၤအိၣ်အခါန့ၣ်လီၤ. တၢ်ဘျုးကိးဂၤဒဲးလီၤ. Thursday တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် ပကစၢ်အတၢ်ဟ့ၣ်ကၣ်အမုၢ်နံၤ, လံာ်စီဆှံအဆၢန့ၣ် ပထံၣ်န့ၢ်အီၤလၢယၡါယၤ 61 အဆၢဖိ 2 လၢအလီၢ်ခံတကုာ်မ့ၢ်နီၤ. ယကဖးယဲယၡါယၤခိၣ် 61 အဆၢဖိ 2, ဒ်သိးယကကိးထီၣ်နံၣ်တၢ်ဘၣ်ယွၤအသး, ဒီးပကစၢ်မၤဆၢတၢ်အၢအမုၢ်တနံၤ, ဒ်သိးယကမၤမုာ်ထီၣ်က့ၤယပှၤလၢအသူၣ်အုးသးအုးခဲလၢာ်. ယၡါယၤ 61 အဆၢဖိ 2 လၢအမဲာ်ညါတကုာ်အီၤဒ်န့ၣ် သုနၢ်ဟူတ့ၢ်ဘၣ်လံ. ခဲခဲအံၤဒ်န့ၣ် ယၡါယၤ 61 အဆၢဖိ 2 လၢအလီၢ်ခံတကုာ် လၢအမ့ၢ်ဝဲဒၣ် ပကစၢ်အတၢ်ဟ့ၣ်ကၣ်အမုၢ်နံၤ အီၤဒ်န့ၣ် ယကတဲဖဲဖဲအံၤတစဲးဖိ. ပမ့ၢ်ကွၢ်ဖဲဖဲအံၤန့ၣ် ဒ်အိၣ်ဘှံးနံၤတၢ်မၤလိပူၤန့ၣ် ကစံးဝဲဒၣ်ဒ်လဲၣ်ဃီလဲၣ်န့ၣ် လၢတၢ်ကစီၣ်အဂ့ၤခဲလၢာ်အကျါ ဒ်အပာ်ဖျါဝဲလၢယၡါယၤ 61 အပူၤအသိး, ဘၣ်မနုၤဃိမ့ၣ်ၡံအယၤစံးဘၣ်ပှၤလၢယွၤအတၢ်ဟ့ၣ်ကၢ်အဂ့ၢ်န့ၣ်လဲၣ်. တၢ်စံၣ်စိၤတဲစိၤအံၤကလၢပှဲၤဝဲအခါဖဲလဲၣ်. ဒီးပမ့ၢ်ကွၢ်လၢယၡါယၤ 61 အဆၢဖိ 1 န့ၣ် အတဲဝဲဒၣ် တၢ်ဂ့ၢ်ဘၣ်ဃးဒီး ကစၢ်ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ယွၤဖှူလံယၤ ဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိ, မၢလီၤယၤ ဒ်သိးယကမၤဘျါက့ၤပှၤအသူၣ်ကၢ်သးလီၤ, ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်မၢခဲကုၢ်အဂီၢ်, ဒီးတၢ်အိးထီၣ်တၢ်လၢပှၤဘၣ်တၢ်စၢဃာ်အဂီၢ်န့ၣ် လဲၤကဒါက့ၤဖဲ ဒီးလၢအဆၢဖိ 2 မ့ၢ်နီၤ, ဖဲန့ၣ် တၢ်သးခုကစီၣ်လီၤ. ကစၢ်ယ့ၣ်ၡူးခရံာ်ဟဲလီၤအိၣ်မူလၢဟီၣ်ခိၣ်ချၢအခါ မၤတၢ်ဂ့ၤတၢ်ဝါ, မၤထူၣ်ဖျဲးပှၤလၢအိၣ်လၢမုၣ်ကီၤလံၢ်အတၢ်ဆၢထံၣ်ဃာ်အဖီလာ်. ယၡါယၤအတၢ်ကွဲးတခါအံၤန့ၣ် ကစၢ်ယ့ၣ်ၡူးခရံာ်စ့ၢ်ကီးဖးဝဲဒၣ် ဖဲအဟဲလီၤအိၣ်မူလၢဟီၣ်ခိၣ်ချၢအခါန့ၣ်လီၤ. တချုးလၢပဖးလူၤကၣ်ခိၣ် 4 ဘၣ်အခါန့ၣ်န့ၣ် ပကဘၣ်သ့ၣ်ညါဝဲဒၣ် တၢ်လၢအလီၢ်ခံတစဲးဖိမ့ၢ်နီၤ. ဖဲန့ၣ် ကစၢ်ယ့ၣ်ၡူးခရံာ်ဒုၣ်တၢ်အီၣ် အသီ 40 ဝံၤဘျီဒ်န့ၣ် သဂၢၢ်ဝဲဒၣ်မုၣ်ကီၤလံၢ်တၢ်လ့ပစီ, မၤနၢၤဝဲဒၣ်မုၣ်ကီၤလံၢ်တၢ်လ့ပစီ ဝံၤဘျီန့ၣ် အစးထီၣ်စိာ်တၢ်သးခုကစီၣ်လၢ ပီၣ်လဲၣ်လၢကၤလံၤလၢကပၤန့ၣ် မၤဘျါက့ၤဝဲဒၣ်ပှၤဆါ, စံၣ်တဲၤတဲလီၤလီၤတၢ်, အမၤတၢ်ဂ့ၤတၢ်ဝါဒီဒူၣ်ညါ, အဟဲက့ၤဟးကဒါက့ၤလၢအသဝီနၤစရ့းမ့ၢ်နီၤ. အဟဲက့ၤဟးဖဲန့ၣ်ဘျီန့ၣ် ဒ်ညီနုၢ်အသိးအိၣ်ဘှံးနံၤန့ၣ် လဲၤထီၣ်ဖးလံာ်စီဆှံလၢဘူၣ်ဘျီၣ်ပူၤမ့ၢ်နီၤ. လူၤကၣ်ခိၣ် 4 အဆၢဖိ 18 န့ၣ် အဝဲကစၢ်ယ့ၣ်ၡူးခရံာ်အဖီၣ်ထီၣ်ဝဲဒၣ်ယၡါယၤလံာ် ဖးဝဲဒၣ်ဒ်လဲၣ်န့ၣ်, ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤဒ်သိးယကစံၣ်တဲၤတဲလီၤတၢ်သးခုကစီၣ်လၢပှၤဖှီၣ်ဖိယာ်ဖိလီၤ. မၢလီၤယၤဒ်သိးယကမၤဘျါက့ၤပှၤအသူၣ်ကၢ်သးလီၤ, ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤဘၣ်တၢ်ခဲကုၢ်အဂီၢ်, ဒီးတၢ်ထံၣ်ထီၣ်က့ၤလၢပှၤမဲာ်ဘျီၣ်အဂီၢ်, ဒ်သိးယကပျၢ်ပှၤလၢအဘၣ်တၢ်မၤအၢမၤနးအီၤ, ဒ်သိးယကကိးထီၣ်နံၣ်တၢ်ဘၣ်ယွၤအသးန့ၣ်လီၤ. အဝဲကးဘၢတယၤလံာ်စီဆှံဘျီန့ၣ် အဝဲက့ၤဆ့ၣ်နီၤ နီၢ်နီၢ်န့ၣ် အတၢ်တကတၢၢ်ဘၣ်မ့ၢ်နီၤ. ပမ့ၢ်ကွၢ်ဝဲယၡါယၤခိၣ် 61 န့ၣ် အဆၢဖိ 2 န့ၣ် အဖးဝဲဒၣ်လၢအမဲာ်ညါတကုာ်လီၤ. အလီၢ်ခံတကုာ်လၢအဘၣ်ဃးဒီးကစၢ်ယွၤအတၢ်ဟ့ၣ်ကၢ်အမုၢ်နံၤန့ၣ်အီၤဒ်န့ၣ် အဝဲတဖးဝဲဒၣ်လၢၤဘၣ်. အဝဲက့ၤဆ့ၣ်နီၤ ဒီးပှၤကွၢ်အီၤ. ဒီးဖဲန့ၣ်အခါန့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် လူၤကၣ်ခိၣ် 4 ဆၢဖိ 21 န့ၣ်, ဒီးစံးဘၣ်အီၤ, တၢ်ကွဲးအသးအံၤ လၢထီၣ်ပှဲၤထီၣ် လၢသုနၢ်ပူၤလၢမုၢ်မဆါတနံၤအံၤလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်လၢ တၢ်လၢအမဲာ်ညါတကုာ်အီၤဒီး ကစၢ်ယ့ၣ်ၡူးခရံာ်တၢ်ဖံးတၢ်မၤလဲၤလဲၤလီၤန့ၣ်ဧါနီၤ. ဒီးအတဲဝဲဒၣ်လၢ ဝံတၢ်ကွဲးသးသ့ၣ်တဖၣ်အံၤလၢထီၣ်ပှဲၤထီၣ်လံ. အတဲဝဲဖဲန့ၣ်လီၤ. ဒီးပမ့ၢ်စဲးဖးကဒါအံၤ လူၤကၣ်ခိၣ် 4 န့ၣ် ဖဲန့ၣ် ပှၤနၤစရ့းဖိသ့ၣ်တဖၣ်န့ၣ် ကွၢ်ကစၢ်ယ့ၣ်ၡူးခရံာ်တမုာ်ဘၣ်. တၢ်သံကွၢ်အိၣ်ထီၣ်လၢပဂီၢ် ပဂီၢ်မ့ၢ်နီၤ, ဒ်သိးဒီးယတဲတ့ၢ်ဖဲမုၢ်ကၢန့ၣ် ဘၣ်မနုၤအဃိ ကစၢ်ယွၤတဂၤလၢအအိၣ်ဒီးတၢ်အဲၣ်တၢ်ကွံတဂၤအံၤန့ၣ် ကဒုးအိၣ်ထီၣ်ဝဲဒၣ် တၢ်ဟ့ၣ်ကၢ်အမုၢ်နံၤ, အခီပညီ တၢ်စံၣ်ညီၣ်အမုၢ်နံၤ, တၢ်စံၣ်ညီၣ်အမုၢ်နံၤဒ်အခီပညီဒ် ပှၤလၢအမၤတၢ်မ့ၢ်တဘၣ်ဘၣ်အီၤဒ်န့ၣ် ကဒိးန့ၢ်ဘၣ်တၢ်စံၣ်ညီၣ်, တၢ်သံ, ဒီး အခီပညီန့ၣ် တၢ်လၢအဘူးလဲန့ၣ်လီၤမ့ၢ်နီၤ. ဒီးပမ့ၢ်ကွၢ်ကွၢ်ဖဲ ယိၤလးခိၣ် 2 ဆၢဖိ 31 န့ၣ် တၢ်လၢတၢ်စံၣ်ညီၣ်အမုၢ်နံၤန့ၣ် လီၤပျံၤလီၤဖုးဒိၣ်မး, လီၤဆီဒၣ်တၢ်ယွၤအတၢ်စံၣ်ညီၣ်အမုၢ်နံၤန့ၣ် လီၤပျံၤလီၤဖုးဒိၣ်မး. ဒီးပမ့ၢ်ကွၢ်လၢမုၢ်နံၤခံကတၢၢ်တၢ်အိၣ်သးသ့ၣ်တဖၣ်န့ၣ် ပထံၣ်န့ၢ်အီၤလၢမးသဲခိၣ် 24, မၢ်ကူးခိၣ် 13 ဒီးလူၤကၣ်ခိၣ် 11 ဒီးပာ်ဖျါထီၣ်ဝဲဒၣ် ယွၤအတၢ်စံၣ်ညီၣ်လၢကဟဲထီၣ်သ့ၣ်တဖၣ်န့ၣ်လီၤမ့ၢ်နီၤ. ဒီးပမ့ၢ်ကွၢ်ဖဲဖဲအံၤဒီး တၢ်လၢယွၤတၢ်ဟ့ၣ်ကၢ်အမုၢ်နံၤလၢအလီၢ်ခံကတၢၢ်ဒီး တတုၤဒံးဘၣ်မ့ၢ်နီၤ. တၢ်ဆၢကတီၢ်ဒီး တုၤမ့ၢ်လၢအမ့ၢ်ဟဲက့ၤခံဘျီတဘျီမး တၢ်ဟ့ၣ်ကၢ်အမုၢ်နံၤမ့ၢ်နီၤ. ဒီးပကစးမၤလိဒီးလၢညါတပတီၢ်ဖိ ကွၢ်ဖဲမးသဲခိၣ် 5 ဆၢဖိ 39 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပှၤမ့ၢ်တီၢ်နသုဘီပၤတကပၤန့ၣ် ဒိးကဒါအံၤလၢအဝဲသ့ၣ်တကပၤ အခီပညီန့ၣ် မၢဝဲတီၢ်ခံကပၤလၢာ်န့ၣ်မ့ၢ်နီၤ. ဒီးတတီၢ်ဃီန့ၣ် ပမ့ၢ်ကွၢ်ဖဲမးသဲခိၣ် 8 ဆၢဖိ 12 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤလၢတတီတလိၤဘၣ်သ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်စံၣ်ညီၣ် ပမ့ၢ်ကွၢ်လီၤလၢစီၤပီလူးအတၢ်ကွဲးန့ၣ် အခိၣ်တီတဆၢန့ၣ် 1 သ့းစလၤနံခိၣ် 5 ဆၢဖိ 15 န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တဘၣ်မၤအၢတၢ်အၢလၢတၢ်အၢတဂ့ၤ, တဘၣ်မၤဆၢတၢ်အၢလၢတၢ်အၢတဂ့ၤမ့ၢ်နီၤ. ဒီးတကတီၢ်ဃီန့ၣ် ပမ့ၢ်ကွၢ်ဃီဖဲ 2 သ့းစလၤနံခိၣ် 1 ဆၢဖိ 8 န့ၣ် ယွၤကစံၣ်ညီၣ်ပှၤလၢတသ့ၣ်ညါယွၤဘၣ်သ့ၣ်တဖၣ်န့ၣ်လီၤ. အခီပညီယွၤကမၤဟးဂီၤဝဲဒၣ်ပှၤလၢတသ့ၣ်ညါယွၤဘၣ်သ့ၣ်တဖၣ်လီၤမ့ၢ်နီၤ. တၢ်ဝဲန့ၣ်အီၤဒီးလၢမုၢ်နံၤခံကတၢၢ်မ့ၢ်နီၤ. လၢတၢ်န့ၣ်အဃိန့ၣ် ခဲခဲအံၤန့ၣ် တၢ်သံကွၢ်အိၣ်ထီၣ်လၢပသးပူၤမ့ၢ်နီၤ, ယွၤလၢပှဲၤဝဲဒၣ်ဒီးတၢ်အဲၣ်တၢ်ကွံတဂၤန့ၣ် ဘၣ်မနုၤအဃိအိၣ်ဒီးတၢ်သူၣ်ဒိၣ်သးဖျိးလၢကစံၣ်ညီၣ်တၢ်လဲၣ်. ဘၣ်မနုၤအဃိကမၤဟးဂီၤဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လဲၣ်. ပမ့ၢ်ရှင်းပြ ဒီးလံာ်စီဆှံအဆၢသ့ၣ်တဖၣ်ဒီး ကလဲၤဖးအါညါ လၢတၢ်န့ၣ်အဃိန့ၣ် သရၣ်လၢအကွဲးဝဲဒၣ်တၢ်မၤလိတနွံညါအံၤန့ၣ် ဟ့ၣ်ပှၤတၢ်သံကွၢ်ခံခါ, တၢ်သံကွၢ်ခံခါန့ၣ် ပကကွၢ်လီၤဝဲတၢ်သံကွၢ်ခံခါန့ၣ် ဒီးပကမၤကတၢၢ်အံၤတၢ်မၤလိတခါအံၤမ့ၢ်နီၤ. အခိၣ်တီတခါန့ၣ် စံးဝဲဒၣ်ဒ်လဲၣ်န့ၣ် ပှၤတဂၤ မ့ၢ်မၤစၢ် ပှၤလၢနတအဲၣ်အီၤဘၣ်တဂၤန့ၣ် နကတူၢ်ဘၣ်ဒ်လဲၣ်ဃီလဲၣ်. တၢ်သံကွၢ်ခံခါတခါအံၤန့ၣ် ပှၤတဂၤ မ့ၢ်မၤစၢၤ မ့ၢ်မၤစၢ် ပှၤလၢနအဲၣ်အီၤတဂၤအီၤဒ်န့ၣ် နကတူၢ်ဘၣ်ဒ်လဲၣ်ဃီလဲၣ်. တၢ်သံကွၢ်တၢအီၤဒ် ပှၤလၢနအဲၣ်အီၤ, ပှၤလၢနတအဲၣ်အီၤတဂၤဘၣ်န့ၣ် တဂၤန့ၣ် ပှၤမ့ၢ်မၤစၢ်န့ၣ် နကတူၢ်ဘၣ်ဒ်လဲၣ်. လၢတၢ်သံကွၢ်ခံအီၤဒ် ပှၤလၢနအဲၣ်အီၤတဂၤန့ၣ် ပှၤမ့ၢ်မၤစၢ်အီၤဒ် နကတူၢ်ဘၣ်ဒ်လဲၣ်ဃီလဲၣ်. ဆိကမိၣ်ထံလီၤက့ၤဖဲန့ၣ် ဒ်သိးဒီးပတူၢ်ဘၣ်အသိးန့ၣ် ယွၤန့ၣ်ကတူၢ်ဘၣ်ဝဲ ဒ်န့ၣ်ဒၣ်ဃီ. တၢ်မ့ၢ်အီၤဒ်န့ၣ် ယအဲၣ်ဒိးတဲ ယဲဒၣ်ဖဲအံၤန့ၣ် ဒ်သိးဒီးတၢ်မၤလိပာ်ဖျါထီၣ်ဝဲဒၣ်အသိးန့ၣ်န့ၣ် ပှၤကညီအတၢ်အဲၣ်ဒီးတၢ်စံၣ်ညီၣ်သ့ၣ်တဖၣ်န့ၣ် တတီတလိၤနီတဘျီဘၣ်. ဘၣ်သ့ၣ်သ့ၣ်ပကကျဲးစၢးမၤလၢပဂံၢ်ပဘါ, ဒီးလၢပတၢ်ကူၣ်ဘၣ်ကူၣ်သ့, ဒီးလၢပတၢ်ဂ့ၤတၢ်ဝါလဲၤလဲၤဆ့ဆ့အဖီခိၣ်မ့ၢ်နီၤ. ဘၣ်ဆၣ်သနာ်က့ ပတၢ်စံၣ်ညီၣ် ဒီးပတၢ်ဆၢတဲာ်သ့ၣ်တဖၣ်န့ၣ် အတဘၣ်ဘၣ်, အတတီတလိၤနီတဘျီဘၣ်. ကဘၣ်တစဲးဖိအိၣ်, ထီဘိဒုတမ့ၢ်ဘၣ်. ဘၣ်ဆၣ်သနာ်က့ ယွၤအတၢ်အဲၣ်, အတၢ်စံၣ်ညီၣ်, ဒီးတၢ်ဆၢတဲာ်သ့ၣ်တဖၣ်န့ၣ် တီဝဲလိၤဝဲထီဘိလီၤ. လၢတၢ်န့ၣ်အဃိန့ၣ် တၢ်သံကွၢ်လၢအပာ်ဖျါထီၣ်ဝဲဒၣ်ခံခါန့ၣ် ဆိကမိၣ်လီၤကဒါက့ၤ, ဒီးဆိကမိၣ်ကဒါက့ၤ, ခီဖျိလၢယွၤန့ၣ်အအဲၣ်ပှၤအဃိန့ၣ်ဒီး ဖဲပှၤမၤအၢမၤနးပှၤလၢအအဲၣ်အီၤသ့ၣ်တဖၣ်န့ၣ် တမ့ၢ်လၢအသးကမုာ်ယ့ၢ်ဘၣ်, အကကွၢ်ဝဲယဲန့ၣ်တမ့ၢ်ဘၣ်. လၢတၢ်န့ၣ်အဃိန့ၣ် ကဒုးအိၣ်ထီၣ်ဝဲဒၣ် တၢ်ဟ့ၣ်ကါအမုၢ်နံၤလၢအလီၢ်ခံကတၢၢ်, ဒ်သိးဒီးအကမၤဟးဂီၤဝံၤဝဲဒၣ်တၢ်ဒဲးဘး ဒီးပှၤလၢတတီတလိၤဘၣ်သ့ၣ်တဖၣ်န့ၣ်လီၤ. တၢ်လၢယွၤန့ၣ်အိၣ်ဒီးတၢ်အဲၣ်တၢ်ကွံ, ယွၤန့ၣ်တဒုးအိၣ်ထီၣ်တၢ်ဒဲးဘးဘၣ်. တၢ်အဲၣ်တၢ်ကွံန့ၣ် ဒီးတၢ်ဒဲးဘးန့ၣ် အိၣ်တပူၤဃီတသ့ဘၣ်. ဖဲတၢ်ဒဲးဘးတအိၣ်ဘၣ်အခါန့ၣ် တၢ်သူၣ်ဒိၣ်သးဖျိးတအိၣ်ဘၣ်. လၢယွၤအပူၤန့ၣ် တၢ်သူၣ်ဒိၣ်သးဖျိး ဒီးတၢ်ဟ့ၣ်ကၣ်န့ၣ်တအိၣ်ဘၣ်. ခီဖျိလၢတၢ်ဒဲးဘးအိၣ်ထီၣ်အဃိန့ၣ်ဒီး ယွၤန့ၣ်သးဒိၣ်ထီၣ် ဒီးအဲၣ်ဒိးမၤဟးဂီၤကွံာ်ဝဲဒၣ်တၢ်ဒဲးဘးန့ၣ်လီၤ. လၢတၢ်န့ၣ်အဃိန့ၣ် ယမုၢ်လၢ်ဆၢထံၣ်ဝဲဒၣ်မုၢ်တနံၤလၢတၢ်ဒဲးဘးတအိၣ်ဘၣ်, ဒီးယွၤအတၢ်သူၣ်ဒိၣ်သးဖျိး ဒီးတၢ်ဟ့ၣ်ကၣ်န့ၣ် တမ့ၢ်လၢပကထံၣ်ဘၣ်စ့ၢ်ကီးန့ၣ်ဘၣ်. တၢ်ဘျုး, တၢ်မၤလိတနံၤညါအံၤဒ်ထဲထဲလီၤ. ယနာ်လၢသုကနၢ်ပၢၢ်လီၤမ့ၢ်နီၤ. ဒီးယစံးဘျုးဘၣ်သရၣ်သမါကိးနီၢ်ဂၤဒဲးလၢ မၤလိဒီးနီၤလီၤဝဲဒၣ် အိၣ်ဘှံးနံၤတၢ်မၤလိန့ၣ်လီၤ. ဒီးယစံးဘျုးဘၣ်နသုကိးနီၢ်ဂၤဒဲးစ့ၢ်ကီးလၢ ကနၣ်တၢ် ဒီးမၤလိသကိးအိၣ်ဘှံးနံၤတၢ်မၤလိဒီးပှၤန့ၣ်လီၤ. ဒီးခဲကတနွံန့ၣ် အကဲဝဲဒၣ်တၢ်မၤလိလၢအလီၢ်ခံကတၢၢ်လၢတၢ်သၢလါအတီၢ်ပူၤအံၤ တၢ်မၤလိ 13 အခိၣ်တီန့ၣ်မ့ၢ်ဝဲဒၣ် ဟီၣ်ခိၣ်ဖျၢၣ်အတၢ်အိၣ်ဖျဲၣ်ထီၣ်ကဒါက့ၤ. ကွဲမုာ်နသုလၢ ကမၤလိသကိးတၢ်မၤလိ 13 လၢအမ့ၢ်ဝဲဒၣ်တၢ်မၤလိလၢအလီၢ်ခံကတၢၢ်လၢ ယၡါယၤလံာ်အဂီၢ်မ့ၢ်နီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.